Hello ဆိချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တဟါညါအံၤဒုး ယတဟဲမၤတၢ်ဂီၤမူဘၣ်, ဒီးတၢ်ဂီၤမူန့ၣ်လီၤဆီဒိၣ်ဘၣ်, ပကတဲနီၢ်သးလၢတၢ်ဂ့ၢ်တၢ်ကျိၤ အ detail လီၤတံၢ်လီၤဆဲးနီၤ. တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢပကတဲနီၢ်သးဘၣ်ဃးတၢ် 28 ထံၣ်န့ၣ်လီၤ. ယတဲညီနုၢ်တၢ်ကစီၣ်ဘၣ်ဃးလၢ အဝဲ Ukraine တၢ်ဒုး အံၣ်စရ့လးတၢ်ဒုးသ့ၣ်တဖၣ်န့ၣ်အဖီခိၣ်န့ၣ်ဒီး တဟါညါန့ၣ် လၢအမ့ၢ်ဝဲဒၣ်လၢယအိၣ်ခဲကဲန့ၣ် November 24 သီ 2025 ဟါလီၤခီန့ၣ်လီၤ. ယမၤ live မ့ၢ်နီၤ, ယကတဲဝဲဒၣ်တၢ်ဂ့ၢ် 28 ထံၣ်နီၤ, အဝဲ 28 point လၢမဟါကအုတသီခံသီ ပတဲ 28 ထံၣ် 28 ထံၣ်ဒီး ပတဲလၢတထံၣ်လၢတထံၣ်တလီၤတံၢ်ဘၣ်. ဘၣ်ဆၣ်သနာ်က့ခဲန့ၣ် ပမၤန့ၢ်ဝဲဒၣ်လီၤတံၢ်လံနီၤ. ပကတဲတထံၣ်ဒီးတထံၣ်နီၤ, ပကတဲသးတထံၣ်ဒီးတထံၣ်လီၤသုကနၣ် မၤသးကဲလဲၣ်နီၤ, မ့ၢ်အဒ့ခံဖဲလဲၣ်ပာ်ဖဲလဲၣ်ပာ်န့ၣ် ကစၢ်က့ၤဆိကမိၣ်ပဲာ်ထံနီၤဖးက့ၤအီၤန့ၣ်လီၤ. ဒီးတၢ် 28 ထံၣ်အံၤန့ၣ် ဘၣ်ဆါဝဲဒၣ် Ukraine ဒိၣ်မး, ဘၣ်ဆါဝဲဒၣ် Ukraine ဒိၣ်မး, ဒီးတနံၤညါအံၤန့ၣ် လၢအဝဲ Switzerland နီၤ, လၢ Switzerland အဝ့ၢ်ခိၣ်န့ၣ် လၢ Geneva ဖဲဖဲန့ၣ်မ့ၢ် Geneva ဖဲဖဲန့ၣ် Marco Rubio လၢအမ့ၢ်ဝဲဒၣ် အမဲရကၤ foreign minister တိၢ်ကီၢ်လိာ်သးဒီး Ukraine အကီၢ်ခိၣ် Zelensky န့ၣ် ကွၢ်ထံကွၢ်ဆးသမံသမိးဝဲဒၣ်တၢ် 28 ထံၣ်အံၤန့ၣ် မ့ၢ် Ukraine တူၢ်လိာ်ဝဲဒၣ်ပှဲၤထံၣ်လဲၣ်, မ့ၢ်ဘၣ်ဘှီက့ၤပှဲၤထံၣ်လဲၣ်, မ့ၢ်တဘၣ်ဘှီဘၣ်ပှဲၤထံၣ်လဲၣ်န့ၣ်လီၤ. ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ Marco Rubio န့ၣ်လၢ ခီပညီ မ့ၢ်လဲၤသးဘၣ်လီၢ်ဘၣ်စးကစီဒီ တၢ်တဲသကိးတၢ်တဝီညါအံၤဒီး Ukraine အကီၢ်ခိၣ်န့ၣ် တဲဝဲဒၣ်ဘၣ်လီၢ်ဘၣ်စးကစီဒီ, ဘၣ်လီၢ်ဘၣ်စးကစီဒီ တဲဝဲဒၣ်တၢ်ဘှီက့ၤအီၤဝဲဒၣ်စှၤထံၣ်, ဒီးတၢ်ဘှီစှၤထံၣ်န့ၣ် ပတန့ၢ်ဘၣ်ဝဲဒၣ် detail ဒံးဘၣ်. ခဲကဲန့ၣ် တၢ်လၢပန့ၢ်ဘၣ်လီၤတံၢ်လီၤဆဲး တၢ် 28 ထံၣ်န့ၣ် မ့ၢ်တၢ်မနုၤလဲၣ်. ယကပံးက့ၤယ internet တစဲးဖိ တၢ်ဟဲသီၣ်ကျ့ကျ့ကျ့ ဘၣ်တံာ်တာ်အသးဒိၣ်မး, ယတၢ်ပနီၣ်ပံးက့ၤ တၢ် 28 ထံၣ်န့ၣ် မ့ၢ်တၢ်မနုၤလဲၣ်. ဒီးဘၣ်မနုၤဃိလၢ Ukraine တူၢ်လိာ်ဝဲတသ့ဘၣ်လဲၣ်, ဒီး Ukraine ဘၣ်မၤတၢ်ဆၢတဲာ်ဖးကီညါ မၤသးကဲအံၤနီၤ, အအံၤထံၣ်အံၤ ယကွဲးဝဲဒၣ်လံာ်ကဘျံး သၢကဘျံးဖဲန့ၣ် တၢ် 28 ထံၣ်ညါမ့ၢ်ယါ ပဘၣ်တဲအီၤလီၤတံၢ်လီၤဆဲး, ဘၣ်မနုၤတၢ်ဂ့ၢ်တၢ်ကျိၤန့ၣ် အမ့ၢ်ဘၣ်တဲန့ၣ် အအိၣ်ဝဲဒၣ်အခံခါလီၤနီၤ, အဝဲလၢ တၢ် 28 ထံၣ်အကျါန့ၣ် တၢ်ကမၤဝဲဒၣ်တၢ်ဖံးတၢ်မၤလၢ peacemaker န့ၣ် အဝဲဒၣ် peacemaker ဝဲလၢ peacekeeper, peacekeep agreement န့ၣ်နီၤ, အိၣ်ဝဲဒၣ် geopolitical military နီၤ, ဘၣ်ဃးဝဲဒၣ်လၢတၢ်ဟီၣ်ခိၣ်ဂီၤသ့ၣ် ထံရူၢ်ကီၢ်သဲးတခါဒီး ကဘၣ်ဃးဝဲဒၣ်ဒီးလၢ social နီၤ, economic မုၢ်ကျိၤဝဲၤကွာ်ဒီး social သ့ၣ်တဖၣ်န့ၣ်လီၤ. အမိၢ်ပှၢ်န့ၣ် အိၣ်ဝဲဒၣ်တၢ်ခံပာ်ဒ်သိးလၢအဝဲတၢ်ဂီၤပူၤသုထံၣ်ဝဲဒၣ်ခဲခဲအံၤနီၤ. ဒီးဖဲဖဲယကတဲဝဲဒၣ်နီၣ်ဂံၢ် 1 နီၤ, ကနၣ်နီၤ, နီၣ်ဂံၢ် 1 န့ၣ် မ့ၢ်တၢ်မနုၤလဲၣ်, တဲဝဲဒၣ်ကဲအံၤ ကီၢ်ခိၣ် Donald Trump ဟ့ၣ်ဝဲဒၣ် Ukraine တၢ်ဆၢကတီၢ်လၢ 27 သီ, 27 သီဒီး ခဲမုၢ်ဆ့ၣ်န့ၣ် 26, 25, 26, အိၣ်ဒံး 3 သီလီၤမ့ၢ်နီၤ, အိၣ်ဒံး 3 သီလီၤ, 27 သီ, no no, မ့ၢ်ဝဲ 27 သီန့ၣ် တၢ် 28 ထံၣ်န့ၣ် Ukraine နီၤ နကဘၣ်မၤဝဲဒၣ်တၢ်ဆၢတဲာ်န့ၣ်လီၤ. လၢတၢ်ကတိၤဒံးအဖီခိၣ်ဒီး လၢအဝဲဟဲဖျါထီၣ်ဝဲဒၣ်တၢ် 28 ထံၣ်ဘျီဃီန့ၣ်နီၤ, တမ့ၢ်ထဲ Democrat ဘၣ်, တမ့ၢ်ထဲ EU ဘၣ်, တမ့ၢ်ထဲအဝဲဒၣ် Ukraine ဘၣ်နီၤ, Donald Trump အဝဲတကပၤဃီဒီးလၢပကိးဝဲဒၣ် Republican တကပၤနာ်က့န့ၣ် ဖုးဘၣ်စ့ၢ်ကီးအသးန့ၣ်လီၤ. မ့ၢ်နတၢ် 28 ထံၣ်အံၤန့ၣ် မ့ၢ်မတၤဟဲဒြးန့ၢ်နၤလဲၣ်, မ့ၢ်မတၤဟဲကွဲးန့ၢ်နၤလဲၣ်နီၤ. အအိၣ်ထဲတၢ်ဘၣ်ဘျုးဘၣ်ဖှိၣ်လၢ Russia အဂီၢ်လဲၤလဲၤလီၤဒီး မ့ၢ်သုဖဲလဲၣ်တဂၤလဲၣ်, နပှၤဖဲလဲၣ်တဂၤလဲၣ် လၢအဝဲထီၣ်ဖှိၣ်လီၤခိၣ်ဒီး Russia ဟီဧါ, မ့ၢ်နသုကစၢ်ကွဲးဧါ, မ့မ့ၢ်အထီၣ်ဖှိၣ်လီၤခိၣ်ဒီး Russia ကွဲးထီၣ်ဟီဧါ, တၢ် 28 ထံၣ်အံၤန့ၣ်နီၤ, အဝဲ ပကတဲလဲၣ်, ပမ့ၢ်တဲလၢတၢ်ကတိၤယိယိဖိန့ၣ် အလီၤသးထီၣ်အံၤမ့ၢ်နီၤ, နတၢ် 28 ထံၣ်အံၤန့ၣ်, အဃိန့ၣ် မ့ၢ်ပှၤဖဲလဲၣ်ဂၤလဲၣ်ထုးထီၣ်လဲၣ်နီၤ, အခီၣ်ထံးခါပှၤလဲၤသံကွၢ်ဝဲဒၣ် Marco Rubio န့ၣ်, အခီၣ်ထံးခါအဝဲစံးဆၢဝဲဒၣ်လၢသးတသ့ၣ်ညါစ့ၢ်ကီးဘၣ်, ဒီးမၤလဲၤမၤက့ၤန့ၣ် မ့ၢ်ဝဲဒၣ်လၢ Steve Witkoff, Steve Witkoff လၢ Steve Witkoff လၢအကဲဝဲဒၣ် Donald Trump အပှၤကျဲၤတၢ်အိၣ်တဂၤယါ လၢ Ukraine တၢ်ဒုးအဝဲန့ၣ် လၢအဝဲဒၣ်အံၣ်စရ့လးတၢ်ဒုးနာ်က့ အဝဲကျဲၤစ့ၢ်, ဒီးလၢ Ukraine နာ်က့န့ၣ် အဝဲကျဲၤစ့ၢ်နီၤ, လၢအပူၤကွံာ်န့ၣ် ထံၣ်လိာ်သးဒီး Putin ဘျုးဘျီညါဒ်သိးပတဲန့ၣ်မ့ၢ်နီၤ, ကွဲးထီၣ်ဝဲဒၣ်န့ၣ်လီၤ, ဒီး Donald Trump အီၤတူၢ်လိာ်ဝဲဒၣ်, ဒီးဖဲလၢတၢ်သံကွၢ်အိၣ်ထီၣ်အါထီၣ်ဝဲဒၣ်လၢတၢ် 28 ထံၣ်အဝံၤလီၢ်ခံန့ၣ်, ဒီးအဝဲဖဲဖဲန့ၣ်န့ၣ်နီၤ တၢ်သံကွၢ်အိၣ်ထီၣ်အါထီၣ်ဖီခိၣ်န့ၣ်ဒီး Marco Rubio န့ၣ် တဲက့ၤဝဲဒၣ်ကလဲၣ်ဒီး Donald Trump န့ၣ်, ကဲတဲဝဲဒၣ်ဒ်လဲၣ်န့ၣ် ဒ်သိးလၢတနံၤညါအသိးန့ၣ် အဝဲသ့ၣ်လဲၤထံၣ်လိာ်သးလၢ Switzerland ဝ့ၢ်ခိၣ်ဖဲန့ၣ်, ဒီးတဲဝဲဒၣ်တမ့ၢ်လၢတၢ်ဆၢတဲာ်ဒံးဘၣ်, ခီပညီန့ၣ်လၢ တမ့ၢ်ဝဲဒၣ်လၢတၢ်ဆၢတဲာ်လၢခီပညီ Ukraine ဘၣ်မၤထွဲခဲလၢာ်ဒံးဘၣ်. အနီၢ်ကီၢ်အခီၣ်ထံးခါန့ၣ် အ force ဝဲဒၣ်မ့ၢ်နီၤ, အခီၣ်ထံးခါန့ၣ် အ force ဝဲဒၣ် Ukraine န့ၣ် လၢကဘၣ်မၤတၢ်ဆၢတဲာ်အစဲးခံကတၢၢ် တလါညါအံၤ 27 သီတနွံညါအံၤန့ၣ်လီၤ. ဒီးမၤလဲၤမၤက့ၤခီဖျိလၢတၢ်သံကွၢ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ကပၤကပၤဖီခိၣ်န့ၣ်ဒီး အဝဲ ခီပညီမၤလီၤကဆၣ်က့ၤဝဲဒၣ်တစဲးဖိ ဒီးပျဲလီၤဝဲဒၣ် Marco Rubio လဲၤကတိၤတၢ်ဒီး Zelensky ဒီးတဲဝဲဒၣ်မ့ၢ်ကဲန့ၣ်ဟီဒ်န့ၣ် မ့ၢ်ဘၣ်ဘှီဘၣ်ဂ့ၤဖဲလဲၣ်တထံၣ်လဲၣ် မ့ၢ်ဘၣ်မၤအါထီၣ်ဘၣ်မၤစှၤလီၤမနုၤအမတၤမ့ၢ်နီၤ, ဒီးတနံၤညါတဲသကိးဝဲဒၣ်ဝံၤလံ ဒီးတၢ်တခါန့ၣ် ပတန့ၢ်ဘၣ်ဝဲဒၣ်အ detail လီၤတံၢ်လီၤဆဲးဒံးဘၣ်ဒ်သိးယတဲန့ၣ်, ဒီးခဲခဲအံၤန့ၣ် တၢတထံၣ်န့ၣ် တဲဝဲဒၣ် Ukraine နီၢ်ကစၢ်တၢ်သဘျ့တၢ်စိတၢ်ကမီၤလၢအကစၢ်ကပၢလီၤသးဝဲဒၣ်န့ၣ် တၢ်ကဘၣ်ပာ်ဂၢၢ်ပာ်ကျၢၤအီၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်တၢတထံၣ်လၢ 28 point လၢအမဲရကၤ Donald Trump ကီၢ်ခိၣ် Donald Trump ဆှၢလီၤဝဲဒၣ်လၢ Ukraine ကဘၣ်မၤဝဲ, ဒီးတမ့ၢ်ထဲ Ukraine ဘၣ် ပှၤခံဂၤကဘၣ်မၤဝဲမ့ၢ်နီၤ, ပှၤခံဂၤကဘၣ်တူၢ်လိာ်ဝဲဒၣ် peace agreement တၢ်28ထံၣ်န့ၣ်လီၤ. တၢတထံၣ်န့ၣ် Ukraine နီၢ်ကစၢ်တၢ်သဘျ့ တၢ်နအိၣ်ဒီးနထံနကီၢ် နအိၣ်ဒီးကီၢ်ခိၣ် နအိၣ်ဒီးနထံရူၢ်ကီၢ်သဲး နအိၣ်ဒီးနတၢ်သိၣ်တၢ်သီ နအိၣ်ဒီးနပှၤကလုာ် နအိၣ်ဒီးနတၢ်စိတၢ်ကမီၤလီၤမ့ၢ်နီၤ, နကီၢ်အိၣ်လံဘျီဒ်န့ၣ် နတၢ်သဘျ့ကဘၣ်အိၣ်, ဒီးနတၢ်စိတၢ်ကမီၤကဘၣ်အိၣ်လၢနကမၤမနုၤ နကမၤမတၤ နကပၢယဲလဲၣ်, နဆီလီၤဝဲဒၣ်လီ နဆီလီၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်ကဂၢၢ်ကကျၢၤန့ၣ် တၢ်ကဘၣ်ပာ်ဂၢၢ်ပာ်ကျၢၤန့ၣ်လီၤ. က့ၤကွၢ်ဒၣ်ခဲအံၤနီၤ ယကတဲစဲးဖိ နကွၢ်က့ၤကဲ Ukraine န့ၣ် အကဲကီး အတၢ်သဘျ့အိၣ်အအိၣ် သနာ်က့အလၢပှဲၤဧါ တလၢပှဲၤဘၣ်. Russia အဲၣ်ဒိး control အီၤလီၤ. နုာ်လီၤလၢ NATO တဂ့ၤ မၤကဲအံၤတဂ့ၤ မၤကဲန့ၣ်တဂ့ၤ မ့ၢ်ဧါ. အဝဲန့ၣ် ပတတဲဝဲဒၣ်လၢထံကီၢ်လၢ နကီၢ်အိၣ်လံ နတၢ်သဘျ့အိၣ် သနာ်က့န့ၣ် နတၢ်စိတၢ်ကမီၤတအိၣ်လၢပှဲၤလၢနကစၢ်ကဘၣ်မၤတၢ်ဆၢတဲာ်ဘၣ်. တဘၣ်အိၣ်ခိးကနၣ်ဒံးဝဲဒၣ် Russia အကလုၢ်လီၤ နမ့ၢ်ကနၣ်ဘၣ်ဒီးပှၤလဲၤဒုးနၤလီၤ. အဝဲတခါန့ၣ်န့ၣ် တၢ်တတၢတထံၣ်န့ၣ်လၢတၢ်ကဘၣ်ပာ်ဂၢၢ်ပာ်ကျၢၤလီၤတံၢ်လီၤဆဲးန့ၣ်လီၤ. ခံတဝဲဒၣ်နီၤ က့ၤကွၢ်ကဒါက့ၤဝဲဒၣ် ခီပညီ တၢ်နံၣ် 30နီၤ အတကွၢ်ဝဲဒၣ်လၢအနံၣ်ဒီကယၤဒီကထိဘၣ် အဟံးဝဲဒၣ်ဖဲအနံၣ်30တီၢ်ပူၤန့ၣ် တဝဲဒၣ် တၢ်လၢ Europe ဒီး Russia ဒီး Ukraine အဘၢၣ်စၢၤ တၢ်ဖုၣ်ထံဖုၣ်ထီ တၢ်တဘၣ်လီၢ်ဘၣ်စး တၢ်ခီပညီတၢ်တမုာ်တၢ်တလၤ တၢ်ကမူၤတၢ်ကမဲာ်သ့ၣ်တဖၣ်န့ၣ် ကက့ၤကွၢ်ကဒါဝဲခဲလၢာ်ခဲဆ့ဒီး တၢ်ကက့ၤမၤလီၤတံၢ်လီၤဆဲးက့ၤအီၤ ဒီးတၢ်ကက့ၤဘှါရှဲက့ၤဝဲဒၣ်အလီၤတံၢ်လီၤဆဲးဒ်သိးလၢ Ukraine မ့ၢ်ဂ့ၤ Ukraine ဒီး Russia မ့ၢ်ဂ့ၤ Russia ဒီး EU မ့ၢ်ဂ့ၤ EU ဒီး ပှၤသၢဖုတၢ်ဘၣ်မနုၤဃိလဲၣ် တၢ်ဟ့ၣ်ဒုးခဲကဲ အဝဲစးထီၣ်သးလၢ EU မုၢ်ထီၣ်မ့ၢ်ဧါ အဃိန့ၣ် ပြဿနာန့ၣ် အဝဲကတုၤဃီၤတၢ်တၢ်လၢ EU လီၤ ဒီးပြဿနာန့ၣ် အဟဲထီၣ်အသးလၢ EU စ့ၢ်ကီးန့ၣ်လီၤ. အဃိဒီးတၢ်သ့ၣ်တဖၣ်န့ၣ်နီၤ နီၣ်ဂံၢ်ခံန့ၣ် တဝဲဒၣ်လၢတၢ်ကဘၣ်က့ၤမၤလီၤတံၢ်မၤလီၤ ဘှီဘၣ်က့ၤအီၤ ဘှီရှဲအီၤခဲလၢာ်ခဲဆ့ဒီးက့ၤပာ်ဂၢၢ်ပာ်ကျၢၤနီၤ နကနၣ်က့ၤအီၤညီညီဖိလီၤ ဘၣ်ဆၣ်နကဘှီတၢ်ဟဲန့ၣ် မ့ၢ်တၢ်လၢအညီဘၣ် မုၢ်ကီးသ့ၣ်မ့ၢ်နီၤ အန့ၣ်လၢအဝဲသုဆိကမိၣ်ယဲလဲၣ် တသ့ၣ်ညါဘၣ်မ့ၢ်နီၤ အဃိန့ၣ် တၢ်ကဘၣ်က့ၤမၤလီၤတံၢ်န့ၣ်လီၤ မ့ၢ်လံ နတူၢ်လိာ်လံ နတူၢ်လိာ်က့ၤကဲထီၣ်က့ၤ တကဲတမ့ၢ်တၢ်လၢအညီဘၣ် တၢ်တခါအံၤမ့ၢ်နီၤ ဒီးလၢအဝဲနီၢ်ကစၢ်ဒ်သိးပတဲနီၣ်ဂံၢ်တၢနာ်က့န့ၣ် အမ့ၢ်တညီဒိၣ်ဒိၣ်ဘၣ်န့ၣ် လီၤဂာ်ဒ်သိးလၢ Russia မ့ၢ်တမၤၡိးဘၣ်န့ၣ် အကညီဒံး လၢတၢ်နီၣ်ဂံၢ်ခံတခါ နံၣ် 30 လၢတၢ်ကက့ၤဘှီဘၣ်ဝဲဒၣ်ပှၤခံဂၤပှၤသၢဂၤအံၤ အတၢ် ခီပညီ အတၢ်ကမဲာ်ဆဲးခွဲး တၢ်တဘၣ်လီၤဖိးဒ့ တၢ်ဖုၣ်ထီၣ်လီၤလီၤသ့ၣ်တဖၣ်န့ၣ်န့ၣ်နီၤ အဝဲန့ၣ်န့ၣ် ဟီဒ်န့ၣ် ဘၣ်သးဘၣ်ယၤလီၤဘၣ်ယၤကကီတစဲးဖိ သနာ်က့ဒီး ပကွၢ်နီၣ်ဂံၢ်သၢနီၤ နီၣ်ဂံၢ်သၢန့ၣ် တဲဝဲဒၣ် Russia န့ၣ် တဘၣ်ဟးဒုးဝဲဒၣ်ပှၤထံပှၤကီၢ်လၢအအိၣ်ဘူးဒီးအီၤဘၣ် စံးတၢ်န့ၣ် အတမ့ၢ်ထဲ Ukraine ဘၣ်မ့ၢ်နီၤ ခဲခဲအံၤဒီးပှၤမၤ peace agreement န့ၣ်လၢ Russia ဒီး Ukraine ဘၣ်စၢၤ စံးတၢ်န့ၣ်ဒီး Russia န့ၣ် အတဘၣ်လဲၤဒုးဝဲဒၣ် Ukraine လၢၤဘၣ်နီၤ လၢပတဲဝဲဒၣ်တၢ်အၢၣ်လီၤတခါလၢတၢ်တူၢ်လိာ်မ့ၢ်သ့လံမ့ၢ်နီၤ အဃိန့ၣ် Russia န့ၣ် တဘၣ်ဒုးဝဲဒၣ်ထံကီၢ်လၢအိၣ်ဘူးဒီးအီၤဘၣ် ခီပညီ Ukraine မ့ၢ်ဂ့ၤ ဒီးတမ့ၢ်ထဲ Ukraine ဘၣ် ဆူမဲာ်ညါဒ်သိး အဝဲဒၣ် EU ဘၣ်ယိၣ်ဝဲဒၣ်လၢမ့ၢ်ကလဲၤဒုး Poland မ့ၢ်ကလဲၤဒုး အဝဲဒၣ် Estonia Latvia တၢ်သ့ၣ်တဖၣ်န့ၣ်မ့ၢ်နီၤ တၢ်ဘၣ်ယိၣ်အိၣ်အဖီခိၣ်န့ၣ်ဒီး လၢတၢ်အၢၣ်လီၤတခါအပူၤန့ၣ် အဝဲဒၣ် Russia န့ၣ် ကဘၣ်အၢၣ်လီၤစ့ၢ်ကီးဝဲဒၣ်လၢ အတဘၣ်ဒုးဝဲဒၣ်ထံကီၢ်လၢအိၣ်ဘူးဒီးအီၤသ့ၣ်တဖၣ်ဘၣ် ဒီး NATO နာ်က့န့ၣ် တဘၣ်မၤလဲၢ်ထီၣ်အသးဘၣ်န့ၣ်လီၤ. အဝဲန့ၣ်နီၣ်ဂံၢ်သၢနီၤ တၢ်လၢ Russia ကဘၣ်မၤထွဲန့ၣ် အဝဲန့ၣ် ဒီးတၢ်လၢ NATO စ့ၢ်ကီးကဘၣ်မၤထွဲဝဲဒၣ်န့ၣ် တဘၣ်မၤလဲၢ်ထီၣ်အသးဘၣ်န့ၣ်လီၤ. တမၤလဲၢ်ထီၣ်အသးဘၣ်န့ၣ် ပမ့ၢ်က့ၤကွၢ်က့ၤလၢ ထံကီၢ်လၢအဝဲအအိၣ်ဝဲဒၣ်လၢ Europe မုၢ်ထီၣ်သ့ၣ်တဖၣ်န့ၣ် အကဲထီၣ် NATO လၢာ်လံ ဒီးအအိၣ်က့ၤဝဲဒၣ်ထဲ Ukraine တဘ့ၣ်လီၤ. ဒီး Ukraine န့ၣ်ကနုာ်လီၤပှၤတအဲၣ်ဘၣ်မ့ၢ်ယါ ဒီး Belarus ဒီးပတပာ်လၢစရီဘၣ် Belarus ဒီးအအိၣ်ဝဲဒၣ်လၢ Russia တခီပၤမ့ၢ်နီၤ. အန့ၣ်တခါန့ၣ်န့ၣ် အဝဲအံၤလၢအမဲရကၤ ကီၢ်ခိၣ် Donald Trump အ 28 point 28ထံၣ်အကျါန့ၣ် တဲဝဲဒၣ်ဒ်န့ၣ်လၢ NATO န့ၣ် တဘၣ်မၤလဲၢ်ထီၣ်အသးစ့ၢ်ကီးဘၣ်န့ၣ်လီၤ. အဝဲလၢအဖၢမုၢ်ခဲခဲလၢ Donald Trump ကျဲၤဝဲဒၣ်နီၤ မ့မ့ၢ်က့ၤကွၢ်လၢအပူၤကွံာ်န့ၣ် အမဲရကၤလီၤ လီၤကီဝဲဒၣ်လၢ NATO န့ၣ် အဝဲကဘၣ်ဃုဝဲဒၣ်အပှၤအါထီၣ် ဒီးလီၤကီဝဲဒၣ်လၢ Ukraine န့ၣ် ကဘၣ်နုာ်လီၤ NATO လီၤ. ဒီးဒ်သိးပတဲန့ၣ် အမဲရကၤန့ၣ် ကဲဝဲဒၣ် NATO အပၢ် တမ့ၢ်နီၢ်ဆါ NATO member ယိယိဘၣ် ပမ့ၢ်တဲလၢအပၢ်န့ၣ် ဒိၣ်ကတၢၢ်ဖဲန့ၣ်လီၤ. အဃိသတးဒီး အဝဲနီၣ်ဂံၢ်သၢ ကဲနီၣ်ဂံၢ်လွံၢ်န့ၣ် တဲဝဲဒၣ် NATO ဒီး Russia န့ၣ် ကဘၣ်တဲသကိးတၢ် ဒီးအမဲရကၤန့ၣ် ကကဲဝဲဒၣ်ပှၤကျဲၤတၢ်လၢတၢ်ဘၢၣ်စၢၤခံကပၤလၢာ်လၢ ခီပညီတၢ်ဂၢၢ်တၢ်ကျၢၤ တၢ်ဘံၣ်တၢ်ဘၢနီၤ, ပမ့ၢ်တဲဒီးဒ်သိးလၢတၢ်အဝဲဒၣ် ပှၤခံဂၤကဖီၣ်လိာ်က့ၤစုမး မ့ၢ်အဲၣ်ဒိးတဲန့ၣ်မ့ၢ်နီၤ, NATO ဒီး Russia န့ၣ် ကဖီၣ်လိာ်စု, စံးဒၣ်န့ၣ် တဘၣ်ထီဒါလိာ်သးဘၣ်နီၤ, ပမ့ၢ်တဘၣ်ထီဒါလိာ်သးဘၣ်န့ၣ် စံးဒၣ်န့ၣ် ဒုးလိာ်သးက့ၢ်ဘၣ်နီၤ, ဒီးလၢစံးဘှါယဲနာ်က့န့ၣ် အဝဲဒၣ်ခီပညီကက့ၤဖီၣ်လိာ်က့ၤစု ကက့ၤမၤသကိးက့ၤတၢ်ကသ့အဂီၢ်န့ၣ် ပှၤခံဂၤန့ၣ် ကဘၣ်ဟဲက့ၤကွၢ်လီၤက့ၤမဲာ် မၤက့ၤတၢ်မုာ်တၢ်ခုၣ်, အဃိန့ၣ် ပမ့ၢ်က့ၤကွၢ်ခဲက့ၤန့ၣ် တၢ်မုာ်တၢ်ခုၣ်န့ၣ် အတမ့ၢ်ဝဲဒၣ်ထဲလၢ Ukraine ဒီး Russia အဂီၢ်ဘၣ်, ပၣ်ဃုာ်ပၠးဒီး NATO အဂီၢ်ဒ်န့ၣ်လီၤ. တကွီၢ်လဲၣ်မး ပဖးတထံၣ်ထံၣ်ယဲလီၤဂာ်လၢ အညီလီၤ ဘၣ်ဆၣ်န့ၣ် နမ့ၢ် အဝဲတၢ်ရဲၣ်တၢ်ကျဲၤမ့ၢ်အိၣ်ထီၣ်သပှၢ်ကတၢၢ်လၢပှၤမ့ၢ်တူၢ်လိာ်န့ၣ် ပှၤကမၤထွဲတၢ်သ့ၣ်တဖၣ်န့ၣ် just a lot of work နီၤ, ဒီဒူၣ်ဒီထၢလၢကကဲထီၣ်ဝဲဒၣ်မ့ၢ်တၢ်လၢအကီဒိၣ်မးနီၤ, နနဲၣ်လီၤတထံၣ်ထံၣ် နနဲၣ်ဝံၤလၢအညီလီၤလၢနကမၤန့ၣ် အကီဒိၣ်မး, နကွၢ်စ့ၢ်ကီးမး NATO ဒီး Russia တဘၣ်ဃးလၢဒီး Ukraine ဒီး Russia လၢၤဘၣ်နီၤ, ခဲကဲအီၤဒီးတၢ်မုာ်တၢ်ခုၣ်အီၤလၢ ပှၤမၤဝဲဒၣ်လၢ Ukraine ဒီး Russia, ခဲကဲအီၤန့ၣ် အဝဲဒၣ်တၢ်ကလုၢ်ဟဲလီၤဝဲဒၣ်လၢအမဲရကၤန့ၣ် ပၣ်ဃုာ်ဝဲဒၣ်ဒီး NATO ကဘၣ်မၤထွဲစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် NATO ဒီး Russia န့ၣ် ကဘၣ်ကွၢ်လီၤက့ၤမဲာ် ကဘၣ်ဖီၣ်လီၤက့ၤစု ကဘၣ်တဲသကိးက့ၤတၢ်နီၤ, မ့ၢ်ဘၣ်တဲလိၤလိၤဒီး အဲၣ်လိာ်ကွံလိာ်က့ၤသးနီၤ လၢခံဂၤန့ၣ် ဘၣ်စၢၤန့ၣ် မၤတၢ်ကမဲာ်တၢ်ဆဲးခွဲးလီၤဒီး ဖီၣ်လီၤက့ၤစုလီၤ ပကမၤက့ၤ အခီပညီထံကီၢ်တၢ်ဂၢၢ်တၢ်ကျၢၤလၢဟီၣ်ခိၣ်ချၢဒီဖျၢၣ်နီၤ, အဝဲဒၣ် ဒီးပကမၤသကိးဝဲဒၣ် trade, world trade ဆူမဲာ်ညါ ပနံာ်တၢ်ကၤမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးနီၣ်ဂံၢ်ယဲၢ်ဟီဒ်န့ၣ် တဲဝဲဒၣ်ဒ်လဲၣ်, Ukraine န့ၣ် ကဒိးန့ၢ်ဘၣ်ဝဲဒၣ် security guarantee န့ၣ်လီၤ. တၢ်တခါန့ၣ် ပတဲထီဘိလီၤ. ဒီးတၢ်တခါန့ၣ် Ukraine န့ၣ် လိၣ်ဘၣ်ဝဲဒၣ် အဒိၣ်ကတၢၢ်လၢအတဲဝဲဒၣ်ထီဘိထီဘိန့ၣ်လီၤ. ဒီးတဲအီၤဒုးတဲဝဲဒၣ်ဒ်န့ၣ် မ့ၢ် security guarantee ကဲလၢတမံၤလီၤဒ်န့ၣ် ကဟဲရဲၣ်လီၤဒံးအသးတထံၣ်တထံၣ်တထံၣ်န့ၣ် အ detail ကဘၣ်အိၣ်ဒံးဒီဒူၣ်ဒံး ဘၣ်ဆၣ်န့ၣ်ဖဲဖဲအီၤဒ်န့ၣ် guarantee ယဲလဲၣ် နကလဲၤ ဟံးန့ၢ်စၢၤဝဲဒၣ် Ukraine တၢ်ဘံၣ်တၢ်ဘၢယဲလဲၣ် နကဟံးန့ၢ်စၢၤဝဲဒၣ် Ukraine တၢ်ဒၢသဒၢယဲလဲၣ်ဟီဒ်န့ၣ် အတဖျါဘၣ်နီၤ အိၣ်ဒၣ်တမံၤလီၤလၢ Ukraine န့ၣ် ကဒိးန့ၢ်ဘၣ်ဝဲဒၣ် တၢ်ဒၢသဒၢတၢ်ဘံၣ်တၢ်ဘၢလၢလၢပှဲၤပှဲၤန့ၣ်လီၤ. ကဲနီၣ်ဂံၢ်ဃုန့ၣ် Ukraine န့ၣ် အသုးတဘၣ်အိၣ်ဝဲဒၣ် sorry နီၤ ယကွၢ်သုမ့ၢ်တချုးဘၣ် ယဘၣ်ကွၢ်လၢလံာ်ပူၤ Ukraine န့ၣ် အသုးတဘၣ်အါန့ၢ်ဝဲဒၣ်ဃုကလီၢ်ဘၣ် ခဲခဲအံၤန့ၣ် Ukraine အီၤဒ်န့ၣ် အဝဲအသုးအိၣ်ဝဲဒၣ်ဃိးကလီၢ်ဆူ တကကွဲၢ် မ့ၢ်ထၢဒံးဝဲန့ၣ် အတၢ်ကအါထီၣ်ဒံးတကကွဲၢ်လၢအဘျဲၣ်ဒံး အဃိန့ၣ် တဲဝဲဒၣ်လၢ Ukraine န့ၣ် အသုးတဘၣ်အါန့ၢ်ဝဲဒၣ်ဃုကလီၢ်ဘၣ် ဒီးအတၢ်စုတၢ်ကဝဲၤလၢအဃၢကျိလၢအခးတၢ်ယံၤသ့ၣ်တဖၣ်န့ၣ် ကဘၣ်ထုးကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်တခါအံၤဒ် ဘၣ်တဲက့ၤလဲၣ် မ့ၢ်မတၤဒုက့ၤ ခးလၢမၤတယာ်တဘၣ်လၢၤဘၣ်မ့ၢ်နီၤ. အဃိသတးန့ၣ် တဲဝဲဒၣ် Ukraine န့ၣ် ဒီးတဲဝဲဒၣ်ဒ်န့ၣ် ပက့ၤကွၢ်က့ၤဝဲဒၣ်လၢနီၣ်ဂံၢ်တၢန့ၣ် လိၤလိာ်သးကဲ Ukraine န့ၣ် ကဲထံကီၢ်တဘ့ၣ်လၢအအိၣ်ဒီးတၢ်သဘျ့ အိၣ်ဒီးတၢ်စိတၢ်ကမီၤလၢကမၤမနုၤ က့ၤက့ၤက့ၤဖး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 လီၤဒီး ခံထံၣ်သၢထံၣ်လွံၢ်ထံၣ်ယဲၢ်ထံၣ်လဲၤလၢဃုထံၣ်ထံၣ်ထံၣ် Ukraine န့ၣ် အသုးကဘၣ်အိၣ်ဝဲဒၣ်တအါန့ၢ်ဝဲဒၣ်ဃုကလီၢ်ဘၣ် ဒီး အဝဲဒၣ်တၢ်စုတၢ်ကဝဲၤလၢအဃၢသ့ၣ်တဖၣ်န့ၣ်န့ၣ် ကဘၣ်က့ၤကၠီၤတၢ်လီၢ်ခံ ကဟဲဒ်လၢဆူမဲာ်ညါန့ၣ် အ detail ကဟဲအါထီၣ်ဒံးမ့ၢ်နီၤ ကဘၣ်က့ၤကၠီၤတၢ်လီၢ်ခံန့ၣ်လီၤ. တၢ်တခါအံၤစ့ၢ်ကီးန့ၣ် Euro တတူၢ်လိာ်ဘၣ် Ukraine နာ်က့မၤဝဲတပ့ၢ်ဘၣ်နီၤ မ့ၢ်သ့ၣ်ဒီးကမၤအါထီၣ်သုးဒံးဟီဒီး အဝဲ နီၢ်ကီၢ် Ukraine အ policy ပူၤန့ၣ် အတအိၣ်ဘၣ်မ့ၢ်နီၤ အကစၢ်န့ၣ် အ policy တအိၣ်ဘၣ် ပှၤကွဲးပာ်န့ၢ်အီၤနီတဂၤဘၣ် ဒီးအဝဲအကစၢ်သ့ၣ်တကွဲးဃာ်ဝဲစ့ၢ်ကီးဘၣ်အဃိန့ၣ်န့ၣ် နီၢ်ကီၢ်န့ၣ် limit တသ့ဘၣ် သနာ်က့ပှၤစးထီၣ် limit နီၤ ခဲခဲမ့ၢ်နီၤ အဝဲအံၤကဒုးသးခုမးလၢ ဒုးသးခုဝဲဒၣ် Russia ယၤ Russia န့ၣ် နနာ်အီၤဘူးဧါ အတဟဲဒုးနၤခဲမုၢ်ဆ့ၣ်လၢၤဘၣ် ကဟဲဒုးနၤခဲမုၢ်ဟိဘၣ် ကဟဲဒုးနၤဖဲလဲၣ်တနံၣ်လဲၣ် လၢအပူၤကွံာ်2024 လဲၤဒုး Crimea ဟဲက့ၤကဒီး2022 အနံၣ် 10 မးတအိၣ်ဒီးဟဲက့ၤဒုးကဒီး Ukraine သီတဘျီ အန့ၣ် Crimea ဒ်န့ၣ် အမၤတၢ်အၢၣ်လီၤက့ၤ ပတတဲလၢၤဘၣ် ယံာ်ထီတလၢတၢ်ခါန့ၣ် ကဲခဲခဲအံၤဒ်န့ၣ် လဲၤလၢနီၣ်ဂံၢ်နွံနီၤ မ့ၢ်ကယတဲနီၣ်ဂံၢ်ဃုမ့ၢ်ဧါ ကဲနီၣ်ဂံၢ်နွံန့ၣ် တဲဝဲဒၣ် Ukraine န့ၣ် တဘၣ်နုာ်လီၤဝဲဒၣ်လၢ NATO ဘၣ် တၢ်တခါဒီးပတဲထီဘိလံမ့ၢ်နီၤ ဘၣ်ဆၣ်သနာ်က့ ကိးဘျီဒဲး ကိးဘျီဒဲးလၢပှၤမ့ၢ်ဟဲမၤန့ၢ် peace agreement ပှၤခံဂၤကမၤတၢ်မုာ်တၢ်ခုၣ်အီၤဒီး တၢ်တထံၣ်အံၤဒ်လဲၤပူၤတသ့နီတဘျီဘၣ် Ukraine န့ၣ် တဘၣ်နုာ်လီၤဝဲဒၣ် NATO ဘၣ် ဒီး NATO န့ၣ် တဘၣ်ဟံးစ့ၢ်ကီးဝဲဒၣ် Ukraine ဘၣ်န့ၣ်လီၤ. အဝဲအံၤန့ၣ် လိၤလိာ်သးဒီးမ့ၢ်ကလၢပတဲဝဲဒၣ်လၢနီၣ်ဂံၢ်သၢနီၤ NATO န့ၣ် တဘၣ်မၤလဲၢ်ထီၣ်အသးဘၣ်. ပမ့ၢ်က့ၤကွၢ်က့ၤဒီး Euro မုၢ်ထီၣ်န့ၣ် အိၣ်တ့ၢ်က့ၤ Ukraine တဘ့ၣ်လီၤ လၢအဂၤတအိၣ်လၢၤစ့ၢ်ကီးဘၣ်မ့ၢ်နီၤ. သနာ်က့ဒီးဟံးဝဲတန့ၢ်လၢၤဘၣ် NATO န့ၣ် ဟံးတန့ၢ်လၢၤဘၣ် ဒီး Ukraine နာ်က့န့ၣ် နုာ်လီၤဝဲဒၣ် NATO တန့ၢ်ဘၣ်န့ၣ်လီၤ. နီၣ်ဂံၢ်ဃိး မ့ၢ်ဧါ မ့ၢ်ဝဲ နီၣ်ဂံၢ်ဃိးနီၤ NATO န့ၣ် တဘၣ်ဆှၢလီၤဝဲဒၣ်သုးလၢ Ukraine အကီၢ်လ့ၤတက့ၤဘၣ်န့ၣ်လီၤ. အခါဒုး ပနၢ်ဟူထီဘိလံနီၤ ပာ်ကဒီးဝဲဒၣ်လံတၢ်တထံၣ်အံၤနီၤ NATO န့ၣ် တဘၣ်ဆှၢလီၤဝဲဒၣ်အသုးလၢ Ukraine ဘၣ်. ကဲနီၣ်ဂံၢ်ခွံန့ၣ် တဲဝဲဒၣ် ကယဲၢ်မ့ၢ် EU ကဘီယူၤန့ၣ် တၢ်ကဘၣ်လဲၤပာ်က့ၤအီၤလၢ Poland န့ၣ်လီၤ. တၢ်တထံၣ်န့ၣ် ယတဲဝံၤမဟါလံ ယတဲတဲတၢ်ယသးလီၤဘှံးက့နီၤ EU ကဘီယူၤန့ၣ် အခီပညီဒ်လဲၣ် ကဲ Ukraine န့ၣ် ခဲခဲန့ၣ် အသိၣ်မှံၤလၢ EU ဟ့ၣ်အကဘီယူၤတဘျုးကလုာ်ညါ ဒ်သိးပတဲန့ၣ်မ့ၢ်နီၤ F-16 မ့ၢ်အဝဲ Gripen န့ၣ် အမုၢ်မုၢ်တၢ်နီၤ အိၣ်တဘျုးမျိုးညါလၢပှၤဟ့ၣ်လီၤန့ၣ်န့ၣ် တ သနာ်က့ဒီးအဝဲတၢ်သ့ၣ်တဖၣ်အံၤန့ၣ်န့ၣ် အဝဲကဘၣ်က့ၤဆှၢပာ်က့ၤဝဲဒၣ်လၢပီလဲခဲလၢာ်န့ၣ်လီၤ. တၢ်တလီၤဆီဒီးပှၤကၢတံၢ်န့ၣ် စုဒုးခီၣ်ဒ့ဒီး ပှၤကလဲၤတၢၢ်လီၤနၤလၢပီၣ်လဲၣ်ဝးတမူတကိးသ့ၣ်, ယတဲတဲဒီး ယတဲတဲဒီး လီၤဂာ်ယသးအဖျၢၣ်တမျိုးတပၤအံၤ, ဒီးတဲဝဲဒၣ် ကဘီယူၤသ့ၣ်တဖၣ်န့ၣ် ပာ်လၢ Ukraine ကီၢ်တန့ၢ်လၢၤဘၣ်, ဒီးပှၤလဲၤဟ့ၣ် Ukraine ဒီး ပှၤဟ့ၣ်လီၤ Ukraine ဒီး Ukraine ကဒီသဒၢသးဒီး ဘၣ်လဲၤပာ်ဒီးလၢပီလဲမၤဒီးမတၤလဲၣ်. အဝဲအံၤတခါလၢသုကစၢ်က့ၤဆိကမိၣ်က့ၤအီၤ, ကဲနီၣ်ဂံၢ် 10 နီၤ, အမဲရကၤန့ၣ် တဲဝဲဒၣ်ကဘၣ်န့ၢ်ဘၣ်ဝဲဒၣ်တၢ်အဘူးအလဲ တၢ်ဘျုးတၢ်ဖှိၣ်ခီဖျိလၢအဝဲကဟံးန့ၢ်စၢၤဝဲဒၣ် Ukraine အတၢ်ဒီသဒၢန့ၣ်လီၤ. တၢ်ဒ် Ukraine တၢ်ဒီသဒၢလဲၣ်, တၢ်တတဲအီၤလၢအ detail စ့ၢ်ကီးဘၣ်. ကဲတၢ်ခဲလၢာ်လၢအမဲရကၤမၤဝဲဒၣ်န့ၣ် သမူသကိးသ့ၣ်, အတမ့ၢ်ထဲခဲအံၤဘၣ် သမူသကိးသ့ၣ်, တမ့ၢ်ထဲ Donald Trump ဘၣ်နီၤ. ကီၢ်ခိၣ်ဖဲလဲၣ်တဂၤလၢညါပူၤကွံာ်အမၤတၢ်န့ၣ် တၢ်လၢအမဲရကၤန့ၣ် အလဲၤတၢ်လီၢ်ဖဲလဲၣ်, အမၤမနုၤအမၤမတၤလဲၣ်, တၢ်ဘၣ်ဘျုးဘၣ်ဖှိၣ်တအိၣ်န့ၣ် တၢ်တလဲၤဘၣ်နီၤ. သနာ်က့လၢညါန့ၣ် ကိညါတစဲးမးဘၣ် Trump ဂၤဒီး အဝဲမၤသးတၢ်ဘၣ်ဘျုးဘၣ်ဖှိၣ်န့ၣ် transition ဒီးကဘၣ်ဟဲအါတစဲးဖိမ့ၢ်နီၤ. This America first. အမဲရကၤတမၤခီလီၤလီၤဘၣ် ဒ်သိးကဲလၢသိၣ်မှံၤလၢမုၢ်ထီၣ်လၢ Taiwan အမ့ၢ်လၢဖုကီၢ်အမ့ၢ်လၢ South Korea နာ်က့ တဲဝဲသုမ့ၢ်လီၢ်ကီၢ်ဝဲဒၣ် အဝဲဒၣ် guarantee security တၢ်ဒီသဒၢန့ၣ် အဒ်သိးနလဲၤပှ့ၤ insurance န့ၣ်မ့ၢ်ယါ, နမ့ၢ်သံန့ၣ် နကန့ၢ်စ့ပှဲၤကလီၢ်လဲၣ်န့ၣ် နဘၣ်ဟ့ၣ်သုတလါတလါ, နတဟ့ၣ်ဘၣ်ဒုးပှၤ cover န့ၢ်နၤနီတဂၤဘၣ်. ကဲကဲန့ၣ်အဃိန့ၣ် နမ့ၢ်လီၢ်ကီၢ်တၢ်ဒီသဒၢလၢအမဲရကၤန့ၣ် နဘၣ်ဟ့ၣ်စ့ နပှၤတမၤနၤ free free ဒ်သိးလၢညါလၢၤဘၣ်. သိၣ်မှံၤနၢ်တပၢၢ်ဘၣ် မနုၤနၢ်တပၢၢ်ဘၣ် နဘၣ်ဟ့ၣ်စ့န့ၣ်လီၤ. အဃိန့ၣ်ဒီးအဃိန့ၣ် တဲဝဲဒၣ် Ukraine န့ၣ် ဖဲဖဲအံၤန့ၣ် Ukraine န့ၣ် တဲဝဲဒၣ် တဘၣ်ခးလိာ်သး နီၣ်ဂံၢ် 10 တလီၤနီၤ, တၢ်တခါနီၣ်ဂံၢ် 10 လီၤ ခီပညီ အမဲရကၤကဟံးဝဲဒၣ်တၢ်ဘံၣ်တၢ်ဘၢလၢ အဝဲ Ukraine ဒီး sorry လၢ Ukraine အဂီၢ်န့ၣ် ကဘၣ်န့ၢ်ဘၣ်စ့ၢ်ကီးဝဲဒၣ်တၢ်ဘျုးတၢ်ဖှိၣ်နီၤ, ဒီးအဝဲကဟ့ၣ်ဝဲဒၣ်တၢ်ဒီသဒၢ security guarantee လၢ Ukraine အဂီၢ်, ဒီးဖဲဖဲန့ၣ် Ukraine ဒီး Russia န့ၣ် တဘၣ်ခးလိာ်အသးလၢၤဘၣ်. ဒီးတဲဝဲဒၣ် Ukraine န့ၣ် တဘၣ်ခးဝဲဒၣ် Russia ဘၣ်. နနၢ်ဟူ Ukraine ခး Russia ဘျီဘျီဧါ ဝဲပနၢ်ဟူလၢ Russia ခး Ukraine လီၤ. ဒီး Ukraine န့ၣ် အဒုးဒၣ်လၢတၢ်ဒီသဒၢလီၤ. မ်ကးလၢတဘျီတဘျီ အဝဲဆှၢဃီၤ drone လၢ အဝဲဒၣ် Russia ကီၢ်ဟီဒုဒီး အန့ၣ်ခါဒီး အဘၣ်မၤဝဲသ့ တၢ်ဒုးတမီၣ်ဝံၤဘျီဒုဒီး အဝဲထံၣ်ဝဲဒၣ်ကျိဖးဒိၣ်ဆီလီၤအသးအလီၢ်, ဒီးအဝဲခးဝဲဒၣ် drone ပာ်ကီၤအလီၢ် စုကဝဲၤအလီၢ် ဒီးသိချါအလီၢ်ဒီး အဝဲအဟ့ၣ်ဝဲဒၣ် reason စ့ၢ်ကီးလီၤ. သနာ်က့ အတၢ်သ့ၣ်တဖၣ်န့ၣ်လၢအဝဲဒီသဒၢအသးအဂီၢ်လီၤ. တမ့ၢ်လၢအဝဲကလဲၤဂုာ်ပှၤထံပှၤကီၢ်ဒ်သိး Russia ဘၣ်. သနာ်က့န့ၣ် လၢတၢ်ထံၣ်တဆံကျါန့ၣ် တဲဝဲဒၣ် Ukraine န့ၣ် တဘၣ်ခးဝဲဒၣ် Russia ဘၣ်. ခး Moscow ဧါ ခးကီၢ်ဆၢ ခးဝ့ၢ်ဖဲလဲၣ်ဖဲလဲၣ်န့ၣ် ခးတန့ၢ်ဘၣ်. Ukraine မ့ၢ်ခးန့ၣ် တဲဝဲဒၣ်အမဲရကၤကထုးကွံာ်တၢ်ဒီသဒၢန့ၣ်လီၤ. Ukraine မ့ၢ်တမၤထွဲဘၣ်န့ၣ် မ့ၢ်ခးန့ၣ် ဒီးအဝဲဒၣ် အမဲရကၤကထုးကွံာ်တၢ်ဒီသဒၢန့ၣ်လီၤ. ဒ်န့ၣ်အသိးစ့ၢ်ကီး Russia နာ်က့န့ၣ် တဘၣ်ခးဝဲဒၣ် Ukraine လၢၤဘၣ်. မ့ၢ်ခးဒီးဝဲဒၣ် Ukraine နာ်က့န့ၣ် တဲဝဲဒၣ် Russia အမဲရကၤနာ်က့န့ၣ် တမၤဃုာ်စ့ၢ်ကီးဝဲဒၣ် တၢ်ဒီသဒၢ ခီပညီတၢ်ကျဲၤဝဲဒၣ်တၢ်မုာ်တၢ်ခုၣ်တၢ်ဒီသဒၢလၢ Russia အဂီၢ်စ့ၢ်ကီးလၢၤဘၣ်. ခီပညီစံးတၢ်န့ၣ် Ukraine မ့ၢ်ဂ့ၤ Russia မ့ၢ်ဂ့ၤန့ၣ် တဘၣ်ခးလိာ်သးနီတဂၤလၢၤဘၣ်. Ukraine တဘၣ်လၢခး Russia ဘၣ်, Russia တဘၣ်လၢခး Ukraine ဘၣ်. သုမ့ၢ် ခီပညီမ့ၢ်ခးကဲတမၤထွဲဘၣ်မ့ၢ်နီၤ, အတမၤထွဲဘၣ်အဃိန့ၣ် တဟံးန့ၢ်ဝဲဒၣ် တၢ်ဒီသဒၢလၢပှၤခံဂၤလၢအဂီၢ်ဘၣ်န့ၣ်လီၤ. နီၣ်ဂံၢ် 11, Ukraine န့ၣ် နုာ်လီၤဝဲဒၣ်လၢ EU member န့ၣ် ဒီးနုာ်လီၤဝဲဒၣ်ဆူမဲာ်ညါန့ၣ်ဒီး ကနုာ်လီၤဝဲဒၣ်ဆူ EU အမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လၢ တၢ်တြီအီၤတသ့ဘၣ်, တၢ်မၤတံာ်တာ်အီၤတသ့ဘၣ်. ခီပညီတၢ်ကဟ့ၣ်အီၤ တၢ်ခွဲးတၢ်ယာ်လၢလၢပှဲၤပှဲၤလၢဆူမဲာ်ညါန့ၣ် Ukraine န့ၣ် အဲၣ်ဒိးမၤဝဲဒၣ် မတၤဒ်လဲၣ် ဘၣ်မနုၤလဲၣ် တၢ်လၢ EU န့ၣ် ဘၣ်ဃးလၢမုၢ်ကျိၤဝဲၤကွာ်ခီပၤမ့ၢ်နီၤ, စံးဝဲယ့ပနံာ်တၢ်ကၤလၢဟီၣ်ခိၣ်ချၢဒီတဖျၢၣ် ဒီးအဝဲန့ၣ်န့ၣ် alliance န့ၣ် လဲၤသးကဲန့ၣ်မ့ၢ်နီၤ. အဃိန့ၣ်ဒီး နုာ်လီၤဝဲဒၣ်လၢ EU န့ၣ် အတဘၣ်ဃးလၢသုးဘၣ်န့ၣ် အတဘၣ်ဃးလၢသုးလၢ military ဘၣ်အဃိသတးန့ၣ် တဘၣ်ဃးလၢ defense ဘၣ်အဃိသတးန့ၣ်ဒီး အဝဲဟ့ၣ်ဝဲဒၣ်အခွဲးလၢမၤဝဲဒၣ်သ့ လၢကမၤစံးဘှါယ့ ကမၤပနံာ်တၢ်ကၤ ကမၤ trade ဆူမဲာ်ညါလၢပၣ်ဃုာ်ဂီၢ်ဃုာ်လၢ EU အကျါဒိၣ်ဒိၣ်မုၢ်မုၢ်သ့ဝဲဒၣ်န့ၣ်လီၤ. Ukraine န့ၣ် အနုာ်လီၤဝဲဒၣ်လၢ EU လၢတၢ်ဒုးစးထီၣ်အသးဝံၤတအါလါဘၣ်အလီၢ်ခံန့ၣ် အဝဲခဲကဲန့ၣ် အအိၣ်လၢ process လီၤ. နာ်က့န့ၣ် အတကဲထီၣ်ဘၣ်ဒံးဘၣ်မ့ၢ်နီၤ, ခီဖျိသးထံကီၢ်န့ၣ် တၢ်ဒုးတၢ်ယၤတဝံၤဒံးဘၣ်. ဘၣ်သ့ၣ်သ့ၣ်လၢတၢ်ဒုးတၢ်ယၤမ့ၢ်ဝံၤလံဘျီဒုဒီး ဘၣ်သ့ၣ်တၢ်အၢၣ်လီၤတခါအံၤ မ့ၢ်ကဲထီၣ်လံဒီး တၢ်ဒုးမ့ၢ်ဝံၤလံဟီဒုဒီး တယံာ်ဘၣ်န့ၣ် အကကဲထီၣ်ဝဲဒၣ် member လီၤ. ဘၣ်မနုၤဃိလဲၣ် အတီၣ်ထီၣ်ဃာ်ဝဲဒၣ်လၢ 2022 လံမ့ၢ်နီၤ. သနာ်က့ခဲအံၤဒီးတၢ်အိၣ်ဝဲဒၣ်လၢ process အပူၤဒ်လီၤ. နီၣ်ဂံၢ် 12 နီၤ, တၢ်ကမၤမူထီၣ် တၢ်ကမၤဂ့ၤထီၣ် reconstruction က့ၤဝဲဒၣ် Ukraine အဂီၢ်န့ၣ် တၢ်ကဟ့ၣ်ဝဲဒၣ် Ukraine တၢ်ကူၣ်ဘၣ်ကူၣ်သ့ဘၣ်ဃးလၢ technology AI ခီပညီကမၤသကိးနီၤ, ကမၤသကိးဝဲဒၣ် ပကတ့ထီၣ်ဝဲဒၣ်တၢ်ကရၢကရိဖုကဖီၣ်လိာ်စုလၢသိၣ်မှံၤနီၤ. သိၣ်မှံၤခဲခဲန့ၣ် ဆိလီၤ အကပာ်ဝဲဒၣ်ဒီး Russia နီၤ, အတပာ်ဝဲဒၣ်ဒီး EU ဒီး အမဲရကၤဘၣ်. ဘၣ်မနုၤလဲၣ်ခဲခဲန့ၣ် Donald Trump try to bring က့ၤဝဲဒၣ် ဟဲက့ၤကၠီၣ်က့ၤဒၣ်ဝဲဒၣ် Russia ဆူ အဝဲ ပှၤကျါမ့ၢ်နီၤ ဟဲက့ၤကၠီၣ်ဝဲဒၣ် Russia ဆူ စံးဘှါယံၤအကျါ ဘၣ်မနုၤဃိလဲၣ် ခဲကဲန့ၣ် Russia န့ၣ် တၢ်ဖဲးကွံာ်အီၤလၢစံးဘှါယံၤအကျါ အဘၣ်တၢ်စံၣ်ညီၣ် sanction လၢ EU န့ၣ် 14 ခါ 14 ဘျီ 14 ထံၣ် 14 ထံၣ်တကးဘၣ် ပတဲလၢ14 ဘျီန့ၣ် အ detail န့ၣ် အိၣ်ဒီးအီၣ်ဒူၣ်ညါနီၤ စံးဘှါယံၤလၢဘၣ်ဒိမနုၤမတၤန့ၣ် အဃိန့ၣ်နီၤ တဲဝဲဒၣ်လၢ တၢ်ကမၤမူထီၣ်က့ၤဝဲဒၣ် Ukraine အဂီၢ်အံၤန့ၣ် ခီပညီအၢၣ်လီၤလံမ့ၢ်ဧါ, တၢ်ဒုးတအိၣ်လၢၤဘၣ်မ့ၢ်ဧါ, အဃိသတးန့ၣ်ဒီး ပှၤကဒုးဝဲဒၣ်တၢ်ကရၢကရိတဖု ကလဲၤလီၤသကိးဆူ Ukraine နီၤ ဘၣ်မၤက့ၤမတၤလဲၣ် ဘၣ်မၤမနုၤလဲၣ် ဘှီထီၣ်က့ၤမတၤလဲၣ် က့ၤမၤက့ၤခူၣ်က့ၤဝဲဒၣ် သိကျိၤဧါ မ့ၢ်က့ၤခူၣ်က့ၤဝဲဒၣ် rare earth ဧါ က့ၤတ့ထီၣ်က့ၤထးယိၣ်ဧါ က့ၤမၤမနုၤမးနီၤ သ့ၣ်တဖၣ်န့ၣ်န့ၣ် အဝဲန့ၣ်လၢကမၤသကိးဝဲဒၣ်ဒီး Ukraine န့ၣ်လီၤ. လၢတၢ်မၤမူထီၣ်က့ၤထီၣ်ခဲအံၤအကျါမ့ၢ်နီၤ တၢ်တခါန့ၣ် ကဘၣ်ဃးဝဲဒၣ်လၢ economy ဒီး social မ့ၢ်နီၤ. ကဲ နီၣ်ဂံၢ် 13 န့ၣ် တဲဝဲဒၣ် ဒီးတဲပသံတၢ်တမီၢ်လံဒီး နီၣ်ဂံၢ် 13 လီၤသီဒီးလၢအိၣ် 28 ထံၣ်ညါ လၢ 21 မံးနံးလံ. ကဲ Russia န့ၣ် ကက့ၤကဒါက့ၤဝဲဒၣ်ဆူ world trade, Russia န့ၣ် ကက့ၤကဒါဆူ world trade ဒ်သိးပတဲမ့ၢ်ကမ့ၢ်နီၤ Donald Trump try to bring back ဝဲဒၣ် Russia လၢ ပှၤသိးပှၤကျါလၢ G8 ဒ်သိးပတဲမဟါကမ့ၢ်နီၤ EU န့ၣ် တၢ်တခါအံၤ interesting လီၤနီၤ အဝဲ Donald Trump န့ၣ် လၢအပူၤကွံာ်န့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ် EU မးမးလီၤနီၤ. အတၢ်တပှ့ၤစၢၤဝဲဒၣ် Russia အသိ ပှ့ၤစၢၤဒံးဝဲဒၣ် Russia အ gas ပှ့ၤတနီၤလီၤ တမ့ၢ်ပှ့ၤခဲလၢာ်လၢၤဘၣ်. ဒ်သိးပတဲန့ၣ်မ့ၢ် လၢအပှ့ၤဒူၣ်န့ၣ် ပှ့ၤဒံး လၢအတပှ့ၤဘၣ်ကျါန့ၣ် တပှ့ၤလၢၤဘၣ်. သနာ်က့လၢတခါဟီဒ်န့ၣ် တဲဝဲဒၣ်လၢတၢ်13 ထံၣ်အကျါန့ၣ် EU န့ၣ် ကဘၣ်ထုးကွံာ်ဝဲဒၣ် sanction ထုးကွံာ် sanction န့ၣ် စံးတၢ်န့ၣ် အဝဲတၢ်စံၣ်ညီၣ်ဝဲဒၣ် Russia အစံးဘှါယံၤသ့ၣ်တဖၣ်န့ၣ်န့ၣ် တၢ်ကဘၣ်ထုးကွံာ်အီၤ နာ်က့တမ့ၢ်ထုးကွံာ်တဘျီဃီဘၣ်. ဘၣ်မနုၤလဲၣ် EU န့ၣ် ခဲန့ၣ် အ sanction ပာ်ဝဲဒၣ် Russia န့ၣ် 17 ဝီလံမ့ၢ်နီၤ. တၢ် 17 ဝီန့ၣ် ဒီဒူၣ်ညါ အဝဲန့ၣ်ကဘၣ်ထုးကွံာ်ဝဲ နာ်က့တလိၣ်ထုးကွံာ်တဘျီဃီ ဘြူၤ 17 ခါ 17 ဝီလၢၤဘၣ်. ခီပညီန့ၣ် ထုးကွံာ်အီၤကယီကယီကယီ ဒီးလၢအကတၢၢ်န့ၣ် ကဘၣ်က့ၤဆ့ၣ်နီၤက့ၤဝဲဒၣ် Russia န့ၣ်ဆူ G8 န့ၣ်လီၤ. တၢ်ခါအံၤတဲမဟါဝံၤလံနီၤ ပှၤလၢကနၣ်န့ၣ် သုကသ့ၣ်နီၣ်ထီၣ်က့ၤန့ၣ်လီၤ. အဝဲန့ၣ် G8 န့ၣ်လီၤ. ကဲ Russia မ့ၢ်ဟဲက့ၤဘှီနုာ်ဒီးလၢ G8 ထံၣ်ယၤ ဒီးခဲတၢ်ဒုးတအိၣ်လၢၤဘၣ်ထံၣ်ယၤ ကခူၣ်မနုၤလီၤ ကခူၣ်ဝဲဒၣ်လၢ mining သ့ၣ်တဖၣ်န့ၣ် လၢဂိၢ်န့ၣ်လီၤ. လၢမတၤလီၤ လၢ Ukraine အကီၢ်ပူၤန့ၣ်လီၤ. ကဲကနၣ်နီၤ လၢအကတၢၢ်န့ၣ် Ukraine အကီၢ်ဖဲလဲၣ်တတီၤလဲၣ်န့ၣ် ပကတဲန့ၣ်လိာ်သး အဝဲအံၤတခါဒီး သုကနၣ်မၤသးဒ်လဲၣ်သုဒိးဘၣ်လီၤမ့ၢ်နီၤ ကနၣ်တထံၣ်တထံၣ်န့ၣ် အဝဲအံၤလၢ World Trade န့ၣ် EU န့ၣ် အခီၣ်ထံးခါဒီး စံၣ်ညီၣ်စံၣ်ညီၣ်ဒီးအမဲရကၤတဲဝဲဒၣ် EU န့ၣ် သုဘၣ်စံၣ်ညီၣ်ဝဲဒၣ် Russia သုဘၣ်ပံးဝဲဒၣ် Russia မနုၤ ခဲခဲအံၤဒုးလၢတၢ်ကကျဲၤဝဲဒၣ်တၢ်မုာ်တၢ်ခုၣ်အဂီၢ်ဒုးန့ၣ် တၢ်ကဘၣ်ထုးက့ၤစ့ၢ်ကီးဝဲဒၣ် အဃိန့ၣ်န့ၣ် ပှၤ မ့ၢ် Putin ဒ်န့ၣ် ဘၣ်ဒီးအီၣ်လၢဖးထံနံၤကမှံမှံ မ့ၢ်အီၣ်မီၤထူဒုးဖၢမီၤထူ လဲၤခုၣ်ခုၣ်ဆ့ၣ်နီၤကွၢ် အဝဲဒၣ် တၢ်ကစီၣ်လၢ ပှၤခံဖု ပှၤသၢဖုအံၤ အတၢ်လီၤဖး အတၢ် ပကတဲလဲၣ် အတၢ်ဒ့ခံတၢ်ဒိၣ်ဃီၤတၢ်တဃူတၢ်တဃီၤ တၢ်နံၤကမှံကမှံလံမ့ၢ်နီၤ အဝဲသးခုတၢ်ဖဲညါ မ့ၢ်ဘၣ်ယၤသ့ၣ် ယကဲ Putin ယသးခုလီၤ တၢ်တခါအံၤဒုးသးခုတၢ်ဖဲညါလိၣ်တဲလၢၤဘၣ်နီၤ တလိၣ်မၤတၢ်နီတမံၤဒီး တလိၣ်မၤတၢ်နီတမံၤဒီး အမဲရကၤမၤန့ၢ်အီၤခဲလၢာ်ဒီးခဲက့ၤနီၤ ဒီး Ukraine ဒုးဘၣ်တူၢ်လဲၤကူလီၤခဲက့ၤမ့ၢ်နီၤ အဝဲအံၤ 13 ထံၣ်တထံၣ်နီၤ ကဲ 13 ထံၣ် အဃိန့ၣ် ကဲ အဃိန့ၣ်တဲဝဲဒၣ်အမဲရကၤဒီး Russia န့ၣ် ဒ်သိးပတဲန့ၣ် rare earth မ့ၢ်နီၤ ဘၣ်ဃးဝဲဒၣ်လၢ ကခူၣ်သကိးဝဲဒၣ် mining နီၤ mining န့ၣ် rare earth element အဖဲလဲၣ်မျိုးဖဲလဲၣ်မျိုးလၢ Ukraine အကီၢ်ပူၤန့ၣ် ပှၤခံဂၤကခူၣ်ဝဲဒၣ်လၢကူန့ၣ်လီၤ. ဒီးဖဲဖဲန့ၣ်ဆၢကတီၢ်န့ၣ် အကမ့ၢ်ဝဲဒၣ်ဆၢကတီၢ်လၢ Russia န့ၣ် ဟဲက့ၤနုာ်ဒၣ်ဝဲဒၣ်လၢ G7 အကျါ ဒီးက့ၤကဲထီၣ်ဒၣ်ဝဲဒၣ် G8 ဒ်သိးလၢညါအသိးဒီး ဘၣ်မနုၤဃိလဲၣ် တၢ်လၢ G7 န့ၣ် အကဲဒၣ် Group of Seven န့ၣ် ထံကီၢ်လၢ Group of Seven န့ၣ် အကဲထံကီၢ်လၢ တၢ်ပာ်ပနီၣ်လၢဟီၣ်ခိၣ်ချၢဒီဖျၢၣ်လၢအဝဲသ့ၣ်န့ၣ် အကဲဝဲဒၣ်ထံကီၢ်လၢအဒိၣ်စိဒိၣ်ကမီၤလၢမုၢ်ကျိၤဝဲၤကွာ်မ့ၢ်နီၤ ကဲဒိၣ် တမ့ၢ်တၢ်ကတိၤယိယိန့ၣ် အကဲထံကီၢ်လၢအကဲဒိၣ်လၢစံးဘှါယ့ၤ ကန့ၣ်မ့ၢ်နီၤ အဃိသတးဒီး တၢ်ကဟဲက့ၤကွဲနုာ်ဝဲဒၣ် Russia န့ၣ်လီၤ. ကဲ နီၣ်ဂံၢ် 14 န့ၣ် ဝဲဒၣ် Russia asset န့ၣ် ကတဲဝဲဒၣ် Russia asset တခါဃီလၢ တၢ်သ့ဃာ်ဝဲဒၣ် Russia အစ့အတၢ်ထူးတၢ်တီၤ asset စဲးစလီခီခိၣ်လီၤလၢဝဲဒၣ် dollar အကကွဲၢ်တကလီၢ်ဘျဲၣ်အခါန့ၣ်မ့ၢ်နီၤ ဖဲဖဲအံၤန့ၣ် အခီၣ်ထံးခါအီၤဒုန့ၣ် အမဲရကၤန့ၣ် တအဲၣ်ဝဲအါအါဘၣ် ဘၣ်ဆၣ်န့ၣ် ခဲခဲန့ၣ် ဖျါသးလၢအအဲၣ်ဝဲလီၤ ဘၣ်မနုၤဃိလဲၣ် အထံၣ်ကၠိဝဲဒၣ်အကန့ၢ်ဘၣ်တၢ်နၤဧၢ အထံၣ်ကၠိဝဲဒၣ်ကန့ၢ်ဘၣ်တၢ်အဃိဒီး ခဲခဲန့ၣ် အ push ဝဲဒၣ် အ push ဝဲဒၣ် EU န့ၣ်လၢ ဘၣ်မနုၤဃိလဲၣ် တၢ် asset လၢတၢ်ဖီၣ်ဃာ်သ့ၣ်တဖၣ်န့ၣ် အအိၣ်အါဝဲဒၣ်လၢ Euro မ့ၢ်နီၤ အမဲရကၤန့ၣ် တအိၣ်ထဲန့ၣ်ညါဘၣ် အအိၣ်အါဝဲဒၣ်လၢ Euro ညါ အဃိဒီး ခဲခဲန့ၣ် အဝဲ push ဝဲဒၣ် Euro န့ၣ်လၢ မၤဟီ ဆၢတဲာ်ဟီ ဆဲးထူဟီနီၤ ဆၢတဲာ်လီၤဟီ လၢနတဲနကထုးထီၣ်ဝဲဒၣ် Russia အ asset သ့ၣ်တဖၣ်န့ၣ် နကလဲၤဟ့ၣ်လီၤ Ukraine နကဟ့ၣ်မၤစၢၤ Ukraine မ့ၢ်ဧါ ထုးထီၣ်ထုးထီၣ်ခဲန့ၣ် ခဲန့ၣ် အ push ဝဲဒၣ် အဝဲဒၣ်ဆီၣ်ဝဲဒၣ် EU န့ၣ် လဲၤလိၤလီၤလၢနကဘၣ်မၤ နကဘၣ်မၤမ့ၢ်နီၤ ဒီးအါန့ၢ်အန့ၣ်န့ၣ် ကဲ Russia asset အကကွဲၢ်တကလီၢ် အကကွဲၢ်တကလီၢ်ဘျဲၣ်န့ၣ် အကကွဲၢ်တကလီၢ်ဘျဲၣ်န့ၣ် ပှၤကထုးထီၣ်ဝဲဒၣ်ထဲအကကွဲၢ်တကလီၢ်လီၤ. အကကွဲၢ်တကလီၢ် ဒီးပာ်ဖှိၣ်ဃုာ်ဝဲဒၣ်ဒီး EU စ့ အကကွဲၢ်တကလီၢ် အဃိန့ၣ် ကကဲဝဲဒၣ် 2 billion မ့ၢ်နီၤ. ကဲ အဝဲဒၣ် Russia asset န့ၣ် 1 billion ဒီးအမ့ၢ်ဧါ အကကွဲၢ်တကလီၢ်န့ၣ် အကဲ 1 billion မ့ၢ်ဧါ ဘၣ်ယကွၢ်တၢ်ကစီၣ်ကွဲးဝဲ 1 billion ဒီးဖဲဖဲန့ၣ်နီၤ ကဲ အဃိန့ၣ် ကကဲဝဲဒၣ်အကကွဲၢ်ခံကလီၢ် လၢတၢ်ကမၤမူထီၣ်က့ၤဝဲဒၣ် တၢ်ကက့ၤဘှီက့ၤဝဲဒၣ် ခီပညီလၢတၢ်အၢၣ်လီၤသ့ၣ်တဖၣ်အကျါန့ၣ် အကဲတၢ်မုာ်တၢ်ခုၣ်အိၣ်လံမ့ၢ်နီၤ တၢ်ဒုးတၢ်ယၤတအိၣ်လၢၤဘၣ်အဃိန့ၣ် Ukraine တၢ်ကဘၣ်က့ၤ reconstruction တၢ်ကက့ၤဘၣ်မူထီၣ်က့ၤဝဲဒၣ်စံးဘှီယ့ၣ် တၢ်ကက့ၤမၤဂ့ၤတမုၢ်တမုၢ်တၢ်သ့ၣ်တဖၣ်န့ၣ်န့ၣ် နကလိၣ်ဘၣ်ဝဲဒၣ်စ့အဃိန့ၣ် ထုးထီၣ်ဝဲဒၣ် Russia asset အတၢ်စုလီၢ်ခီၣ်ခိၣ်န့ၣ် အကကွဲၢ် 100 ဘျီဒ်န့ၣ် Euro န့ၣ် ကဘၣ်ထုးထီၣ်ဝဲဒၣ်လၢအထၢၣ်ပူၤ လီၤဆီဆီန့ၣ် အကကွဲၢ် 100 နီၤ ဒီးအကကွဲၢ် 200 န့ၣ် ကလဲၤမၤမူထီၣ် လဲၤမၤမူထီၣ်က့ၤစံးဘှီယ့ၣ် ကဲမၤမၤမၤတပျၢ်န့ၣ် အမံၤအဖီမ့ၢ်ဟဲထီၣ်န့ၣ် တၢ်ကဘၣ်ဟ့ၣ်ဝဲဒၣ်အမဲရကၤ 50% လၢ အမဲရကၤတလိၣ်ထုးထီၣ်နီတဘးဘၣ် ဒီးအမဲရကၤတလိၣ်မၤတၢ်နီတမံၤဘၣ် ထဲဒၣ်လၢအဆီလီၤဝဲဒၣ်နီၣ်ဂံၢ် 14 တထံၣ်န့ၣ် ပှၤဘၣ်မၤထွဲ ပှၤမၤထွဲဝံၤလံ ဒီးမၤမူထီၣ်လံ စံးဘှီယ့ၣ်ဂဲၤထၢၣ်လံ ဆါလံအီၣ်ဘၣ်လံန့ၣ် ကဲအတၢ်မံၤအမ့ၢ်အိၣ်ဝဲဒၣ် 100% လၢ အဝဲဒၣ် Ukraine ကီၢ်ပူၤန့ၣ် ကဘၣ်ဆှၢဃီၤန့ၢ်ဝဲဒၣ်အမဲရကၤန့ၣ် 50% န့ၣ်လီၤ. That's easy လီၤနီၤ ပကနၣ်ယဲဒ်ညီဒိၣ်မး ကဲ နီၣ်ဂံၢ် 15 တ့ထီၣ်ဝဲဒၣ်ကမံးတံာ်တဖုတဝဲဒၣ်နီၤ ကဲခဲခဲအံၤန့ၣ် ပှၤကတ့ထီၣ်ဝဲဒၣ်ကမံးတံာ်တဖုလၢ Russia ဒီး အမဲရကၤ ကကွၢ်ထွဲဝဲဒၣ် ဘၣ်ဃးလၢတၢ်အၢၣ်လီၤလၢတၢ်မၤ peace agreement တဘျီညါအံၤန့ၣ် ခီပညီ ပှၤကတ့ထီၣ်ဝဲဒၣ်ကမံးတံာ်တဖု ကကွၢ်ဟုၣ်ဝဲဒၣ်ခီၣ်ခါမ့ၢ်နီၤ ကကွၢ်ဟုၣ်ဝဲဒၣ်ခီၣ်ခါလၢအဝဲ EU မ့ၢ်ဂ့ၤ Ukraine မ့ၢ်ဂ့ၤ ဒီး အဝဲဒၣ် Russia မ့ၢ်ဂ့ၤနီၤ တဂၤဒီးတဂၤ ခီပညီ တဘၣ်ဆံးနီတဂၤ တဘၣ်ဆံးထံနီတဂၤဘၣ်မ့ၢ်စံးဒၣ်န့ၣ် တဘၣ်အီၣ် ခီပညီ တဘၣ်မၤဟးဂီၤဝဲဒၣ်တၢ်အၢၣ်လီၤသ့ၣ်တဖၣ်လၢ အအိၣ်ဝဲဒၣ်လၢတၢ်ကဘၣ်မၤထွဲအီၤလၢ 28 ထံၣ်အကျါအံၤဘၣ်မ့ၢ်နီၤ ခီပညီအဲၣ်ဒိးတဲဝဲဒၣ်လၢ ခီပညီ Russia မ့ၢ်ဂ့ၤ တဘၣ်မၤနၢၤအီၤဝဲဒၣ် EU လၢၤဘၣ် EU ဝဲဒၣ်တဘၣ်မၤနၢၤအီၤဝဲဒၣ် ဝဲဒၣ် Russia စ့ၢ်ကီးဘၣ် အဃိသတးဒီး အဝဲဒၣ်ကမံးတံာ်တဖုန့ၣ် ကကွၢ်ဟုၣ်ဝဲဒၣ် ခီၣ်ခါနီၤ ကကွၢ်ဟုၣ်ဝဲဒၣ် Russia ဒီး EU အခီၣ်ခါန့ၣ် မ့ၢ်မတဂၤလၢ ခဲခဲန့ၣ် ကဲခဲခဲတၢ်ဟူးတၢ်ဂဲၤအိၣ်ထီၣ်ဒီးလၢ Russia ကမၤ ခီပညီပမ့ၢ်တဲလၢ ခီပညီမၤနၢၤအီၤ ဆီၣ်သနံးဝဲဒၣ်ခဲခဲအံၤန့ၣ် ဒ်သိးပတဲမ့ၢ် ခီပညီ EU နာ်က့န့ၣ်န့ၣ် ပြၢ တၢ်ခဲပကတဲလၢပြၢမ့ၢ်နီၤ မ့မ့ၢ်လၢစံးဘှီယဲအီၤန့ၣ်န့ၣ် ပြၢ အဃိန့ၣ်န့ၣ်ဒီးလၢစံးဘှီယဲပြၢန့ၣ် အဝဲဒၣ် လၢအပူၤကွံာ်တၢ်ဒုးတအိၣ် တၢ်ဒုးတစးထီၣ်သးဘၣ်န့ၣ် Russia နာ်က့ EU န့ၣ် ဘၣ်ဆၢသၢအီၤဝဲဒၣ် Russia လီၤမ့ၢ်နီၤ အဃိန့ၣ် ဒ်လဲၣ်ဒ်လဲၣ်န့ၣ် သုခံဂၤန့ၣ် ဘၣ်ဖီၣ်လိာ်စု ဒ်သိးပတဲန့ၣ် ခဲကနံၣ်န့ၣ် peace agreement န့ၣ် အတမ့ၢ်ထဲလၢ Ukraine ဒီး Russia ကဘၣ်မၤလၢၤဘၣ်နီၤ NATO ဒီးကဘၣ်မၤက့ EU ဒီးကဘၣ်မၤက့ ဒီးအမဲရကၤန့ၣ် order လီၤတခါလီၤ ဒီးအဝဲတၢ်ဘၣ်ဘျုးဖှိၣ်န့ၣ် အဝဲကဘၣ်ဟဲဝဲနုာ်လၢထၢၣ်မ့ၢ်နီၤ အဃိသတးန့ၣ်ဒီးအဝဲ အမဲရကၤန့ၣ် ကကဲဝဲဒၣ် ကတ့ထီၣ်ဝဲဒၣ်ကမံးတံာ်ဖုလၢကွၢ်ဟုၣ်ကွၢ်စူၣ်ဝဲဒၣ်ပှၤ တရံးအံၤမ့ၢ်အ့ၣ်လိာ်ဒီးသးလံဧါ မ့ၢ်ကဒုးလိာ်ဒီးသးဟီ မ့ၢ်မတဂၤမၤနၢၤအီၤမတဂၤလဲၣ်မ့ၢ်နီၤ ကဲနီၣ်ဂံၢ် 16 န့ၣ် တဲဝဲဒၣ် Ukraine အ policy အကျါန့ၣ် တၢ်ကဘၣ်ပာ်ဂၢၢ်ပာ်ကျၢၤလီၤတံၢ်လီၤဆဲးလၢ တဲဝဲဒၣ် Russia န့ၣ် တဘၣ်လဲၤဒုးနၢၤအီၣ်ဝဲဒၣ် Ukraine နီတဘျီလၢၤဘၣ် လ့ၤတက့ၤမၤတသ့လၢၤဘၣ် အန့ၣ်တၢ်ကဘၣ်ဆီလီၤဝဲဒၣ်လၢ အဝဲဒၣ် Ukraine အ policy လၢအတၢ်ဘျၢခိၣ်သ့ၣ်အပူၤန့ၣ် လၢပလၢပှဲၤပှဲၤလီၤ လီၤတံၢ်လီၤဆဲးလီၤ ဒီးတၢ်ကဘၣ်သ့ၣ်ညါလၢဟီၣ်ခိၣ်ချၢဒီတဖျၢၣ်လီၤ လၢအဝဲန့ၣ်န့ၣ် Russia န့ၣ် လဲၤဒုးမ့ၢ်ဂ့ၤ လဲၤမၤနၢၤအီၣ်ဃီၣ်မ့ၢ်ဂ့ၤ လဲၤဟံးဒီးဝဲဒၣ် Ukraine အကီၢ်အသီတဘျီတန့ၢ်လၢၤဘၣ်န့ၣ်လီၤ. ဘၣ်မၤနၢၤက့ ဒ်သိးပတဲမ့ၢ် 2024 န့ၣ် Crimea တဘျီ 2020 ဟဲက့ၤကဒါတဘျီ နီၣ်ဂံၢ် 18 တဲဝဲဒၣ် Ukraine န့ၣ် တဘၣ်ပၢဘၣ်ဝဲဒၣ် nuclear ဘၣ်. တၢ်တခါအံၤလဲၤဖျိလၢ nuclear တီၤလံမ့ၢ်နီၤ. တဲဝဲဒၣ် Ukraine န့ၣ် အကဲဝဲဒၣ်ထံကီၢ်ဘ့ၣ်လၢကဘၣ်မ့ၢ်ဝဲဒၣ် free of nuclear နီၤ. အဝဲပၢဘၣ်ဝဲဒၣ် nuclear တန့ၢ်ဘၣ်. ဒ်သိးပတဲန့ၣ် လၢအပူၤကွံာ်န့ၣ် ကီၢ်သၢဘ့ၣ် လၢအမ့ၢ်ဝဲဒၣ် အမဲရကၤ Russia ဒီးလၢအဝဲဒၣ် မ့ၢ် France မ့ၢ်ကီၢ်မနုၤလၢ EU တခီပၤန့ၣ် ကဲဝဲဒၣ်ဖုအုၣ်လၢဖဲလၢ အဝဲဒၣ် Ukraine surrender ဝဲဒၣ်အ nuclear ဟ့ၣ်လီၤက့ၤဝဲဒၣ်အ nuclear သ့ၣ်တဖၣ်န့ၣ် လၢအဝဲအသိၣ်မှံၤ အဝဲတပၢဝဲဒၣ် nuclear လၢၤဘၣ် ဒီးသိၣ်မှံၤသ့ၣ်တဖၣ်န့ၣ် တဲဝဲဒၣ်ကဟံးတၢ်ဒီသဒၢလၢအကျါန့ၣ် ပာ်ဝဲဒၣ်ဒီး Russia မၤလဲၤမၤက့ၤန့ၣ် Russia လီၤ တဒီသဒၢဘၣ် Russia ဟဲက့ၤဒုးခိၣ်ခံကဒါက့ၤအီၤန့ၣ်လီၤ. ဘၣ်မနုၤဃိလဲၣ် အဝဲတအိၣ်ဝဲဒၣ်ဒီး nuclear လၢၤဘၣ်မ့ၢ်နီၤ. လၢပမ့ၢ်က့ၤကွၢ်က့ၤလၢအပူၤကွံာ်လၢ Soviet အစိၤန့ၣ် Ukraine ကီၢ်န့ၣ် ကဲဝဲဒၣ်ကီၢ်တဘ့ၣ်လၢအဝဲ Soviet တ့ထီၣ်ဝဲဒၣ် nuclear အလီၢ်ကျဲအါကတၢၢ်ဖဲန့ၣ်လီၤမ့ၢ်နီၤ. အခိၣ်သ့ၣ်အိၣ်ဖဲန့ၣ်လီၤ. သနာ်က့လၢ Ukraine န့ၣ် ဃုထၢဝဲဒၣ်လၢ move on နီၤ ဃုထၢဝဲဒၣ်လၢအနီၢ်ကစၢ် ဒီး အဝဲဒၣ် surrender ဝဲဒၣ် nuclear သ့ၣ်တဖၣ်န့ၣ်အဃိန့ၣ် တၢ်တခါစ့ၢ်ကီးန့ၣ် Ukraine န့ၣ် လ့ၤတက့ၤလီၤစိၤလီၤထီတစိၤမ့ၢ်ဂ့ၤ ခံစိၤမ့ၢ်ဂ့ၤ never ever န့ၣ်နီၤ တ့ဝဲဒၣ် nuclear တန့ၢ်ဘၣ်န့ၣ်လီၤ. ဘၣ်မနုၤဃိလၢအပူၤကွံာ်တၢ်ဒုးစးထီၣ်သးခီၣ်ထံးန့ၣ် Ukraine နာ်က့န့ၣ် မၤတၢ်ဆၢတဲာ်တဘၣ်တၢ်တဘၣ်နီၤ ဂံၢ်တအိၣ်ဘါတအိၣ်ဘၣ်န့ၣ် တဘျီဘျီန့ၣ် အဝဲသ့ၣ်န့ၣ် တၢ်ဆိကမိၣ်ဟဲက့ၤဒါလၢ ယဘၣ်ဟဲက့ၤတ့ထီၣ်ဝဲဒၣ် nuclear ဘၣ်မနုၤဃိတၢ်ပှၤတြီဝဲဒၣ်မ့ၢ်နီၤ. အဃိန့ၣ်လၢတၢ်ဂ့ၢ် 18 ထံၣ်အကျါန့ၣ် Ukraine န့ၣ် ပၢဝဲဒၣ် nuclear တန့ၢ်ဘၣ်န့ၣ်လီၤ. ယတဲဒၣ်အိၣ်မနုၤ 30 လံ 18 လၢသီဒ်လီၤ အိၣ်ဒီးအထံၣ်ဒီဆံလံ တမူတကိးသ့ၣ် ကဲ 19 န့ၣ် တဲဝဲဒၣ် Zaporizhzhia န့ၣ် Zaporizhzhia သ့ၣ်နီၣ်ထီၣ်ဒီးတမူတကိးသ့ၣ် အကဲဝဲဒၣ် nuclear power plant အဒိၣ်ကတၢၢ်လၢ Europe လၢမ့ၢ်ဝဲဒၣ် Zaporizhzhia တဖျၢၣ်လၢခဲခဲအံၤန့ၣ် အိၣ်ဝဲဒၣ်လၢ Russia အတၢ်ပၢဖီလာ်န့ၣ် Donald Trump မၤနၢ်ကဲလဲၣ် Donald Trump တဲအီၤလၢ Ukraine ဟံးတန့ၢ်ဘၣ်. တခီဒီးကဲ Ukraine တၢ်နီၤ Russia ဒုးန့ၢ်ဝဲဒၣ်ခဲခဲဒီးဆီလီၤသးဒီးပၢဝဲနာ်က့န့ၣ် Russia ဟံးတန့ၢ်ဘၣ်. နသုဟံးန့ၢ်နီတဂၤဘၣ် ပှၤလၢအကလဲၤဘၣ်ကွၢ် ပှၤလၢအကလဲၤကွၢ်ထွဲဝဲဒၣ်န့ၣ် ဟ့ၣ်လီၤဝဲဒၣ်လၢ IAEA စုပူၤကဒီး IAEA န့ၣ် တၢ်ကရၢကရိလၢအကွၢ်ထွဲဘၣ်ဃးလၢ nuclear သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီးတဲဝဲဒၣ်လၢ ဟ့ၣ်လီၤကဒီးလၢ IAEA စုပူၤဒီး IAEA ကဘၣ်လဲၤဟံးမူဒါ လဲၤကွၢ်ထွဲ ကဲထုးထီၣ်ဝဲဒၣ်မ့ၣ်အူဖးဆါတၢ်လၢ nuclear power plant န့ၣ် ပျဲလီၤဝဲဒၣ် electricity ဆူခူဝ့ၢ်ဖိလၢထံကီၢ်တဘ့ၣ်ဘ့ၣ် လဲၤဖျိလၢယူမုၢ်ယူရူၤထံကီၢ်တဘ့ၣ်ဘ့ၣ်ညါမ့ၢ်နီၤ. ကဲ ပျဲလီၤမ့ၣ်အူဘျီဒ်န့ၣ် နကန့ၢ်ဝဲဒၣ်မ့ၣ်အူလဲမ့ၢ်ဧါ. အဃိန့ၣ် စ့လၢအန့ၢ်န့ၣ် နီၤန့ၢ်ဝဲဒၣ် Ukraine 50 နီၤန့ၢ်ဝဲဒၣ် Russia 50 ဒီး တၢ်တခါဒီး နီၢ်ဘဲလီၤမး မ့မ့ၢ်ကဲ Ukraine ဒီး ယမ့ၢ်ဘၣ်တူၢ်လိာ်တူၢ်လိာ်သ့ဒံးတခါအံၤမ့ၢ်နီၤ. ဘၣ်မနုၤအဃိလဲၣ် တၢ် Russia ဒီးလီၢ်ကီဝဲက့ၤ နဘၣ်ခဲလၢ Russia တူၢ်လိာ်တတူၢ်လိာ်အိၣ်တထံၣ်ဒီးနီၤ ဘၣ်လၢ Russia န့ၣ် လီၢ်ကီတၢ်ခဲလၢာ်လီၤ. လီၢ်ကီပှၤဟီၣ်ခိၣ်ပံၤ လီၢ်ကီပှၤ nuclear power plant တဖျၢၣ်န့ၣ် အဃိသတးန့ၣ်ဒီး အဝဲတၢ်တထံၣ်အီၤဒ်န့ၣ် မ့ၢ်ကဲထီၣ်ဒီးနီၢ်ဘဲလီၤ ဆိကမိၣ်သးမ့ၢ်နီၤ. At least မ့ၢ်နီၤ အဝဲဒၣ်ပမ့ၢ်တဲန့ၣ် ကိညါဒံး နကိညါတစဲးဖိဒံး လၢအဝဲ မ့ၢ်မၤသးကဲမ့ၢ်နီၤ. ဘျီကဲဝဲဒၣ်နီၣ်ဂံၢ် 20 န့ၣ် တဲဝဲဒၣ်ခံကပၤလၢာ်န့ၣ် တဲဝဲဒၣ် ကဘၣ်ပာ်ကဲန့ၢ်လိာ်သး ပကတဲလဲၣ် လုၢ်လၢ်တၢ်ဆဲးတၢ်လၤ သနူ ကလုာ်ဒူၣ်ဖိ တၢ်ဘူၣ်တၢ်ဘါ လၢအလီၤဆီလိာ်သး ဖံးဘ့ၣ်ညၣ်ကု မနုၤမတၤသ့ၣ်တဖၣ်န့ၣ်မ့ၢ်နီၤ ခီပညီတၢ် ခီပညီ လၢအပူၤကွံာ်န့ၣ် Ukraine န့ၣ် အဝဲ Russia blame မ့ၢ်နီၤ. Russia ပာ်ဒ့ၣ်ပာ်ကမၣ်အီၤလၢ ကွၢ်တလီၤဝဲဒၣ်ပှၤ Russia ဖိအိၣ်လၢအကီၢ်ပူၤ ဘၣ်မနုၤအဃိလဲၣ်လၢ အဝဲဒၣ် Ukraine အကီၢ်မုၢ်ထီၣ်သ့ၣ်တဖၣ်န့ၣ်န့ၣ် အကဲဝဲဒၣ်ပှၤ Russia သွံၣ်ထံအိၣ်ဒီဒူၣ်မ့ၢ်နီၤ. အကဲဝဲဒၣ်ပှၤ Russia မ့ၢ်နီၤ တမ့ၢ်လၢပှၤ Ukrainian ဘၣ်. ဒီးအဃိန့ၣ်ဒီး အဝဲပူၤကွံာ်န့ၣ် Russia တဲဝဲဒၣ်လၢ ပှၤမၤနၢၤအီၤသး Russia ပှၤ genocide မနုၤမတၤမနုၤအဃိန့ၣ် သးဘၣ်လဲၤဒုး သးဘၣ်လဲၤဒီသဒၢ. အဃိသတးန့ၣ်ဒီး ခဲခဲန့ၣ် လၢအထံၣ် 20 အကျါအံၤန့ၣ် တဲဝဲဒၣ်လၢ အထံၣ် 20 တထံၣ်န့ၣ် အထံၣ် 20 န့ၣ်ဒီး ခံကပၤလၢာ် Russia မ့ၢ်ဂ့ၤ Ukraine မ့ၢ်ဂ့ၤန့ၣ် ကဘၣ်ပတုာ်ဝဲဒၣ် Nazi တၢ်ဆိကမိၣ်, အဲၣ်ဒိးတဲဝဲဒၣ်လၢ Nazi တၢ်ဆိကမိၣ်န့ၣ် တဘၣ်အိၣ်ဝဲဒၣ်လၢ Ukraine အပူၤလၢၤဘၣ်. ဘၣ်မနုၤအဃိလဲၣ် Ukraine န့ၣ် အီၣ်ဒိဝဲဒၣ် Russia လၢ Nazi, Russia အီၣ်ဒိဝဲဒၣ် Ukraine န့ၣ်လၢ Nazi, မ့ၢ်အလီၤဂာ်က့ၤ Nazi ဖဲလဲၣ်ဂၤလၢသုကစၢ်ဆိးက့ၤဆိကမိၣ်က့ၤမ့ၢ်နီၤ. သနာ်က့လၢတၢ်အထံၣ် 20 အကျါန့ၣ် တဲဝဲဒၣ်လၢ Ukraine န့ၣ် ကဘၣ်ပတုာ်ဝဲဒၣ်တၢ်ဆိကမိၣ်တၢ်ပာ်သးလၢ အအိၣ်ဝဲဒၣ်ဒီး Nazi mindset, Nazi mindset န့ၣ် Germany အဒီ Hitler Nazi အ mindset မ့ၢ်နီၤ, တၢ်ဆိကမိၣ်သ့ၣ်တဖၣ်န့ၣ် တဘၣ်အိၣ်လၢၤဘၣ်. စံးတၢ်န့ၣ် Russia အိၣ်လၢအကီၢ်ပူၤမ့ၢ်ဂ့ၤ, တၢ်ဘူၣ်တၢ်ဘါလီၤဆီမ့ၢ်ဂ့ၤ, ကလုာ်ဒူၣ်လၢအဝဲအလီၤဆီမ့ၢ်ဂ့ၤန့ၣ် Ukraine တဘၣ်မၤနၢၤအီၣ်ဃီဘၣ်မ့ၢ်နီၤ, တၢ်ဆိကမိၣ်သ့ၣ်တဖၣ်အိၣ်လၢၤဘၣ်, ကဘၣ်ပာ်ကဲ ပာ်လုၢ်ပာ်ပှ့ၤပာ်ကဲဝဲဒၣ် တမ့ၢ်ထဲ Russia ဘၣ်ဒီး ဒ်သိးလၢ EU ထံကီၢ်လၢအဂုၤအဂၤဟဲအိၣ်လၢအကီၢ်မ့ၢ်ဂ့ၤ, ဒီးပှၤ EU ထံကီၢ် ထံကီၢ်လၢအဂၤမုၢ်နုာ်မုၢ်ထီၣ်ကက့ၤန့ၣ် တဲဝဲဒၣ်လၢ Ukraine န့ၣ် ကဘၣ်ပာ်ကဲဝဲဒၣ်ပှၤထံကီၢ်ဂၤကလုာ်ဒူၣ်လၢအလီၤဆီလိာ်သး တၢ်ဆဲးတၢ်လၤ တၢ်ဘူၣ်တၢ်ဘါ တၢ်လၢအလီၤဆီသ့ၣ်တဖၣ်န့ၣ် ကဘၣ်တူၢ်လိာ်ဝဲဒၣ်မ့ၢ်နီၤ, ကဘၣ်ပတုာ်ဝဲဒၣ် Nazi တၢ်ဆိကမိၣ်န့ၣ်လီၤ. ယဲယကွၢ်လီၤဂာ်ဘၣ်ယၤ ပှၤလီၤဂာ် Nazi န့ၣ် လၢ Putin ဂၤမ့ၢ် ယကွၢ်တလီၤဂာ်ဘၣ်ယၤလၢ Ukraine သနာ်က့ ယတသ့ၣ်ညါဘၣ်မ့ၢ်နီၤ လၢယတၢ်ဆိကမိၣ်လီၤ သနာ်က့ဒီးအဝဲ လၢအထံၣ် 20 ကျါန့ၣ် တၢ်ဟ့ၣ်လီၤဝဲဒၣ်စ့န့ၣ်စ့ၢ်ကီးမ့ၢ်နီၤ. ကဲ 21 ထံၣ်န့ၣ် တဲဝဲဒၣ် ခဲအံၤန့ၣ် ကဘၣ်ဃးဝဲဒၣ်လၢ geopolitics နီၤ, ဟီၣ်ခိၣ်ဂီၤဒီးထံရူၢ်ကီၢ်သဲး ကဲက့ၤကွၢ်ဒၣ်က့ၤလၢ ယကဒုးနဲၣ်ဝဲဒၣ်ဟီၣ်ခိၣ်ဂီၤတဘ့ၣ်နီၤခီဒံး တၢ်တခါအံၤဒီး ပဘၣ်မၤမ့ၢ်လီၤတံၢ်စဲးမး ယတဲဒၣ်ထီရၣ်ဝံသးစူၤနီၤ ယတၢ်ဘူးကဝံၤလံ ယကမၤချ့ထီၣ်စဲးဖိလဲၣ်, ကမၤဒိၣ်န့ၢ်သုဟီၣ်ခိၣ်ဂီၤလံနီၤ ကွၢ်နီၤ, ကဲ ခဲခဲန့ၣ် တၢ်ကနီၤန့ၢ်ဝဲဒၣ်ဟီၣ်ခိၣ်နီၤ ခဲပကစးထီၣ်တဲဝဲဒၣ်တၢ်နီၤဝဲဒၣ်ဟီၣ်ခိၣ်ဂီၤလၢ တၢ်အၢၣ်လီၤတခါအံၤအပူၤန့ၣ် Ukraine ကန့ၢ်ဘၣ်မနုၤ Russia ကန့ၢ်ဘၣ်တၢ်မနုၤန့ၣ် ကွၢ်ဝဲဒၣ်ဖဲဟီၣ်ခိၣ်ဂီၤဘ့ၣ်စဲးဖိဖိလီၤ. ဖဲဖဲအံၤန့ၣ် နကထံၣ်ဝဲဒၣ် Luhansk, Donetsk, Zaporizhzhia, Kherson နီၤ Crimea တဘ့ၣ် စးထီၣ်ဝဲဒၣ်လၢတၢ်တဘ့ၣ်အံၤနီၤ ပတဲ Kherson မ့ၢ်ဝဲလဲၣ် Luhansk, Donetsk ဒီး Crimea တၢ်တၢခံသၢ မ့မ့ၢ်တၢ်ခံဘ့ၣ်န့ၣ် ပာ်တ့ၢ်ပာ်စၢၤ ပကကွၢ်ဆိဝဲဒၣ်လၢ Luhansk, Donetsk ဒီး Crimea တၢ်သၢဘ့ၣ်န့ၣ် Ukraine ကဘၣ်ဟ့ၣ်လီၤဝဲဒၣ် Russia န့ၣ်လီၤ. ဒီး internationally န့ၣ် တၢ်ကဘၣ်ပာ်ပနီၣ်ဝဲဒၣ်လၢအကဲဝဲဒၣ် Russia အတၢ် formally, legally ဘၣ်ဘျီးဘၣ်ဒါဖိးသဲစးန့ၣ်လီၤ. တၢ်ကီတၢ်ခဲ အဒိၣ်ကတၢၢ်တၢ်တခါအံၤလီၤနီၤ လၢအဝဲဒၣ် Ukraine န့ၣ် မၤတၢ်ဆၢတဲာ်ကီ ဒီးမ့မ့ၢ်လၢ မ့မ့ၢ်ကဲန့ၣ်ဟီဒီး မ့မ့ၢ်လၢ Zaporizhzhia ဒီး Kherson ဟီမး အအိၣ်တနီၤန့ၣ် အအိၣ်စ့ၢ်ကီးဝဲဒၣ်လၢ Russia အစုပူၤ တၢ်ခံက့န့ၣ် အိၣ်စ့ၢ်ကီးဝဲဒၣ်လၢ Russia အစုပူၤ သနာ်က့န့ၣ် ပှၤတဲန့ၢ်အီၤက့က့, ပှၤတဲန့ၢ်အီၤလၢတၢ်20ထံၣ်အကျါအံၤန့ၣ် ကဲဘၣ်ဃးလၢဟီၣ်ခိၣ်ဒီး Crimea ဒီး Luhansk Donetsk န့ၣ် ကဲတၢ်သၢဘ့ၣ်န့ၣ် ဒ်လဲၣ်ဒ်လဲၣ်န့ၣ် ညံတန့ၢ်ဘၣ်, Ukraine ညံတန့ၢ်ဘၣ်, နဘၣ်ဟ့ၣ်လီၤ Russia လီၤ. သနာ်က့လၢတၢ်ခံဘ့ၣ်ဟီမး Ukraine ကန့ၢ်ဘၣ်, တန့ၢ်ဘၣ်က့ဘၣ်, ကဲတန့ၢ်ဘၣ်ကလီၤ အိၣ်တ့ၢ်ခံဘ့ၣ်အီၤဒုဒီး အနီၢ်ကီၢ်န့ၣ် လၢခဲခဲအံၤန့ၣ် လၢအဝဲ တၢ်ဒုးဆူၣ်အလီၢ်, တၢ်လီၢ်လၢ Ukraine ဆၢထၢၣ်ဒံးဝဲအလီၢ်, ခီပညီအ control ဝဲန့ၢ်ဒံးအလီၢ်န့ၣ် အဝဲသ့ၣ်တ့ထီၣ်ဝဲဒၣ် တီးမးနီၤ, အမၤဝဲ မၤဃးဝဲဒၣ်အဆၢကကနးနး, မၤဃးဝဲဒၣ်အဆၢကကနး ဘၣ်ဆၣ်သနာ်က့န့ၣ် ခဲခဲန့ၣ် အကဘၣ်ဂုာ်ခံ, ပှၤမၢဝဲဒၣ်အဂုာ်ခံမးနီၤ, ဖဲယကဆဲးတဲဆူမဲာ်ညါတကဲးနီၤ, ပကိးဝဲဒၣ် the line of contact နီၤ, တၢ်ကတိၤလၢအဂၤတဖျၢၣ်န့ၣ် ပကိးဝဲဒၣ်လၢ buffer zone, ဒီး the line of contact န့ၣ် ကဲဝဲဒၣ် Ukraine န့ၣ် ကဘၣ်ထုးဝဲဒၣ်အသုး Russia န့ၣ် တလိၣ်ထုးသုးဘၣ်. တၢ်ခါအံၤမ့ၢ်တဲဒ်သိးအံၤန့ၣ် အဝဲကဲ လီၤဆီဒၣ်တၢ် တၢ်ခံဘ့ၣ်လၢ Zaporizhzhia ဒီး Kherson န့ၣ် Ukraine အိၣ်တၢ်လီၢ်ဖဲန့ၣ် အိၣ်တန့ၢ်လၢၤဘၣ်. ဘၣ်ဟးထီၣ်ကွံာ်, ဟးထီၣ်ဝဲဒီးတၢ်စုတၢ်ဝဲ ဟးထီၣ်ဒီးမျိာ်ဒီးမနုၤမတၤကွၢ်လၢ ဟးထီၣ်ခဲလၢာ်, ဒီးဘၣ်မနုၤဃိလဲၣ် ဖဲတၢ်ပျီပူၤန့ၣ် အဝဲကဒုးလိာ်သးမ့ၢ်ဧါ ကအိၣ်ခံပာ်လီၤ ကဲလ့ပာ် Russia လ့ပာ် Ukraine, သနာ်က့တၢ်လီၢ်ဖဲဖဲန့ၣ် Ukraine န့ၣ် ကဘၣ်ဂုာ်ဝဲဒၣ်အခံ, Russia တဘၣ်ဂုာ်ခံဘၣ်, အိၣ်ဖဲန့ၣ်လီၤ. ဒီးတၢ်လီၢ်လၢ Ukraine ဟးထီၣ်ဝဲဒၣ်အလီၢ်ဒီးက့ၤဝဲဒၣ်ဆူတၢ် ခီပညီတၢ်ဘၢၣ်စၢၤ the gap တခါန့ၣ်န့ၣ် ပကိးဝဲဒၣ် the line of contact န့ၣ် တၢ်ကဘၣ် freeze အီၤမးနီၤ, တၢ်ကဘၣ်ပာ်ဃာ်ကဲန့ၣ်လီၤ. ကဲ အတကဲဝဲဒၣ် Ukraine အတၢ်ဘၣ်, အတကဲဝဲဒၣ် Russia အတၢ်ဘၣ်, ပကိးဝဲဒၣ် the line of contact တၢ်ပာ်ဃာ်န့ၣ် တၢ်ဘၢၣ်စၢၤယဲၢ်န့ၣ်မးနီၤ. အန့ၣ်တခါ, အဃိန့ၣ်န့ၣ်ဒီး သုကနၣ်မၤသးကဲလဲၣ်နီၤ, Ukraine န့ၣ် ကဘၣ်ဟးထီၣ်ဝဲဒၣ်တၢ်လီၢ်လၢအဝဲအိၣ်ဝဲတၢ်လီၢ်ခဲက့ၤလၢ လီၤဆီဒၣ်တၢ်အဝဲဒၣ်ကီၢ်ရ့ၣ်ခံဘ့ၣ်အံၤ, ဒီးတၢ်လီၢ်လၢဟးထီၣ်ဝဲဒၣ်ဂုာ်ခံအလီၢ်သ့ၣ်တဖၣ်န့ၣ် ပှၤကပာ်ဝဲဒၣ်လၢတၢ်ဘၢၣ်စၢၤ gap မးနီၤ, ပကိးဝဲဒၣ်လၢ တၢ် freeze ဃာ်ပာ်စၢၤအီၤ, မ့မ့ၢ်လၢ Russia အိၣ်တၢ်လီၢ်လၢထီၣ်န့ၢ်ဝဲဒၣ်ဖဲ Zaporizhzhia Kherson ခဲန့ၣ် အအိၣ်ဒၣ်ဖဲဖဲန့ၣ်လီၤ. အမၤသးကဲကဲန့ၣ်ကဒီးနီၤ, အဝဲအံၤလၢ Ukraine န့ၣ်မတၤလီၤ nothing နီၤ, တန့ၢ်လၢၤဘၣ် တၢ်20%အံၤန့ၣ် ခီပညီန့ၣ် ဒ်လဲၣ်ဒ်လဲၣ်န့ၣ် အဝဲ အသးဝဲဒၣ်လၢ Russia အိၣ်န့ၣ်လီၤမးနီၤ. ကဲပကလဲၤဆူ22ထံၣ်နီၤ, 22ထံၣ်န့ၣ် တဲဝဲဒၣ်လၢခီပညီကဲတၢ်မ့ၢ်တူၢ်လိာ်ဝဲဒၣ်တၢ်အၢၣ်လီၤသ့ၣ်တဖၣ်အံၤလၢ တၢ်နီၤန့ၢ်ဝဲဒၣ်ဟီၣ်ခိၣ်ဂီၤခါအံၤဝံၤလံ. အဝဲသၢက့န့ၣ် ကဲထီၣ်ဝဲဒၣ် Russia တၢ်လၢခံက့န့ၣ် ပာ်အီၤဒ်သိးမုၢ်ကပတဲန့ၣ်လံန့ၣ် ဝဲဒၣ် ခီပညီ တၢ်တဘၣ်သူဝဲဒၣ်တၢ်ဆူၣ်ဆူၣ်ခီၣ်တကးလၢၤဘၣ်. စံးတၢ်န့ၣ် ဒုးလိာ်သးန့ၢ်လၢၤဘၣ်မးနီၤ. ဒုးလိာ်သးန့ၢ်လၢၤဘၣ်န့ၣ် အဲၣ်ဒိးတဲဝဲဒၣ်လၢ Ukraine န့ၣ် နတဘၣ်ဆိကမိၣ်လၢနကက့ၤထီၣ်ဟံးဝဲဒၣ် န Crimea နကက့ၤဟံးဝဲဒၣ်န Luhansk Donetsk လၢၤဘၣ်. နမ့ၢ်သးက့ၤဟံးသးမးလၢအိၣ်နဘၣ်ဒုးန့ၣ် ခီပညီန့ၣ် ဒုးလိာ်သးတန့ၢ်လၢၤဘၣ်မးနီၤ. မ့ၢ်လၢ Crimea န့ၣ် တုၤလၢခဲက့န့ၣ် Ukraine န့ၣ် တဲဝဲဒၣ်သးတၢ်န့ၣ်လီၤ. ဒီးလၢအဝဲ Russia န့ၣ် တဲဝဲဒၣ်သးတၢ်လံ. သနာ်က့လၢ internationally အီၤဒ်န့ၣ် ပတဲဝဲဒၣ်မးလၢ formally န့ၣ် ပှၤတပာ်ပနီၣ်လၢကဲဝဲဒၣ် Russia အတၢ်ဒံးဘၣ်. သနာ်က့ဒီး အဝဲတၢ်ကဲ တၢ်နီၤန့ၢ်ဝဲဒၣ်ဟီၣ်ခိၣ်ကပံာ်သ့ၣ်တဖၣ်ဝံၤလၢနီၣ်ဂံၢ်21 မ့ၢ်ကအုန့ၣ် မ့ၢ်ဝံၤလံန့ၣ် 22 န့ၣ် တၢ်လၢ Ukraine ဒီး Russia ကဘၣ်မၤထွဲဝဲဒၣ်န့ၣ် နီၤန့ၢ်လိာ်သးဝံၤလံ ပာ်ပနီၣ်ဝံၤလံ သုအၢၣ်လီၤဝံၤလံ သုခးလိာ်သးတန့ၢ်လၢၤဘၣ်. Ukraine ဟဲဒုးတန့ၢ်လၢၤဘၣ် Russia နာ်က့န့ၣ် လဲၤထီၣ်ဆူမဲာ်ညါတန့ၢ်လၢၤဘၣ်န့ၣ်လီၤ. ကဲနီၣ်ဂံၢ်23 နီၣ်ဂံၢ်23 န့ၣ် တဲဝဲဒၣ်ကအံၤ Russia န့ၣ် တဘၣ်တြီဝဲဒၣ်ထံကျိ ပကိးဝဲဒၣ်လၢ Dnipro နီၤ. တၢ်လၢ Dnipro န့ၣ် ဒီးယဟီၣ်ခိၣ်ဂီၤဘ့ၣ်က့ၤဆံးလီၤ အကအိၣ်ဝဲဒၣ်ဖဲထံကျိတဘိန့ၣ်ဧါအံၤ ထံကျိတၢ်ကဆူးတၢ်ကတ့ၤတရၢအံၤမ့ၢ်နီၤ ပီၣ်လဲၣ်သူန့ၣ်အိၣ်ဖဲန့ၣ်ဧါအံၤ တၢ်တဘ့ၣ် မ့ၢ်ယန့ၢ်ဒၣ်သုထံ ယန့ၢ်လဲၤလိာ် ယကက့ၤဃီၤဒီးလၢပာ်ဒီး ကဲ အဝဲအံၤနီၤ Dnipro အဝဲဒၣ် Dnipropetrovsk န့ၣ် အိၣ်ဖဲအံၤ ထံကျိတၢ်တဘိန့ၣ်အံၤ ဘီဒ်န့ၣ် ဖဲတၢ်ထံကျိတဘိအံၤ ဟဲထီၣ်ဟဲလီၤန့ၣ် အဝဲကလီၤဆဲးဝဲဒၣ်လၢပီၣ်လဲၣ်သူန့ၣ်ဧါ. ဘၣ်မနုၤလဲၣ်လၢပူၤကွံာ်န့ၣ် Ukraine န့ၣ် အစုဘှါယဲအကျဲလၢအဝဲဒၣ် ပီၣ်လဲၣ်သူတခီပၤန့ၣ် အိၣ်ဝဲဒၣ်ဖဲဖဲအံၤနီၤ. အဃိန့ၣ် ထံကျိတဘိကဟဲယွၤလီၤယွၤလီၤန့ၣ် အဝဲကမၤဝဲဒၣ်လီၤကံၤ ကတီထီၣ်တီလီၤတၢ်ကဆှၢတၢ်န့ၣ်ဧါ. အဃိန့ၣ် ကဟဲလီၤဟဲလီၤဘျီဒ်န့ၣ် ကဲထံကျိဖဲအံၤတဘိခံဘိမ့ၢ်ဂ့ၤန့ၣ် ဒီးပီၣ်လဲၣ်သူသ့ၣ်တဖၣ်န့ၣ် Russia န့ၣ် မၤတံာ်တာ်ဝဲဒၣ် Ukraine တန့ၢ်ဘၣ်. ကဘၣ်ပျဲဝဲဒၣ် Ukraine တၢ်ခွဲးတၢ်ယာ် free လၢ Ukraine န့ၣ် ကမၤပနံာ်တၢ်ကါကဆါတၢ် မုၢ်နၢမတၤ ကတီထီၣ်တီလီၤတၢ်လၢထံကျိဒီးပီၣ်လဲၣ်သူသ့ၣ်တဖၣ်န့ၣ် တဘၣ်ခးအီၤဘၣ်, တဘၣ်လဲၤမၤဆံးဆီ တဘၣ်လဲၤဆဲးဝဲဒၣ်မ့ၣ်ပိၢ်ဘၣ်မ့ၢ်နီၤ. အဝဲလၢတၢ်အၢၣ်လီၤ 23ထံၣ်အကျါန့ၣ်လီၤ. ကဲ 24 န့ၣ် တဲဝဲဒၣ် တ့ထီၣ်ဝဲဒၣ်ကမံးတံာ်တဖုဒီး ကမံးတံာ်လၢတဖုန့ၣ်လီၤဆီကဒီး တမ့ၢ်လၢကမံးတံာ်လၢကွၢ်ဟုၣ်ဝဲဒၣ်လၢ ပှၤခံဂၤအံၤ မ့ၢ်ကခးလီၤဒီးသး မ့ၢ်အဝဲမတၤတဂၤကခးလီၤသးဆိလဲၣ် မတၤဂၤဆံးထ့ဆိလဲၣ် အတမ့ၢ်ယဲန့ၣ်ဘၣ်. ကမံးတံာ်လၢတဖုန့ၣ် ကဘၣ်ဃးဒီးလၢ humanitarian humanity ဘၣ်ဃးဝဲဒၣ်လၢ ပကတဲလၢဟူးဂဲၤဝဲဒၣ်ပှၤဟီၣ်ခိၣ်ဖိတၢ်ခွဲးတၢ်ယာ် ပှၤဟီၣ်ခိၣ်ဖိတခီပၤမ့ၢ်နီၤ. တဲဝဲဒၣ်ကလဲၣ်နီၤ ကဲ 24ထံၣ်အကျါန့ၣ် ကမံးတံာ်တဖုန့ၣ် ကဟူးဂဲၤဝဲဒၣ်လၢကရဲၣ်ကျဲၤဝဲဒၣ်လၢ ခံကပၤလၢာ်လၢ Russia ဒီး Ukraine န့ၣ် ကဘၣ်ဟ့ၣ်က့ၤဝဲဒၣ်သုးလၢဖီၣ်န့ၢ် ပှၤဃိာ်ဖိလၢဖီၣ်န့ၢ်တကးဒံးဘၣ်န့ၣ် တမ့ၢ်ထဲသုးဘၣ်မ့ၢ်နီၤ ကဲပှၤကမျၢၢ်ဖိမ့ၢ်ဂ့ၤ ဒီးလၢအဝဲအသံတ့ၢ်မ့ၢ်ဂ့ၤ လၢတၢ်ခူၣ်လီၤဘၣ်ဘၢအီၤသ့ၣ်တဖၣ်န့ၣ်န့ၣ် ကဘၣ်ခူၣ်ဆှၢန့ၢ်လီၤက့ၤသးလၢအကၠိၣ်န့ၣ်လီၤ. ပတီၢ်တုၤနုၤလၢညါနီၤ တမ့ၢ်တဟဲက့ၤဆှၢလၢအမူဘၣ်နီၤ အမူဒီးအဆါဘၣ် အသံနာ်က့န့ၣ် နဘၣ်ခူၣ်ထီၣ်က့ၤအီၤ နဘၣ်က့ၤဆှၢန့ၢ်က့ၤအီၤ စံးတၢ်န့ၣ် နီၤလၢပှၤခူၣ်လီၤဘျၢဝဲဒၣ် Russia အသုးတရၢန့ၣ်န့ၣ် Ukraine ဘၣ်ခူၣ်ထီၣ်ဒီးက့ၤဆှၢန့ၢ်က့ၤ Russia, Russia ခူၣ်လီၤဝဲတရၢနာ်က့န့ၣ် သုးမ့ၢ်ဂ့ၤ ကမျၢၢ်ဖိမ့ၢ်ဂ့ၤန့ၣ် ကဘၣ်ခူၣ်ထီၣ်ဒၣ်က့ၤဒီး ဘၣ်က့ၤဆှၢကဒါန့ၢ်ဝဲဒၣ် Ukraine န့ၣ်လၢ ခံကပၤလၢာ်န့ၣ် ဆူမဲာ်ညါန့ၣ် တၢ်သးဟ့ တၢ်သးဆါသုတအိၣ်လၢၤတဂ့ၤန့ၣ်လီၤ. ဘၣ်တၢ်တခါဒ် sorry လီၤမး ယတတဲလၢအဂၤဘၣ် sorry လီၤမး ဘၣ်မနုၤအဃိလဲၣ် တၢ်သးဆါ တၢ်သးဟ့ခါန့ၣ် နလဲၤ order လီၤပှၤညီတသ့လၢၤ ဘၣ်ဃးလၢတၢ်စံၣ်စိၤပှၤတဖုဖုဒုးလိာ်သး မနုၤမတၤမးနီၤ သနာ်က့ဒီး နက့ၤကွၢ်ကဒါက့ၤ တမူတကိးသ့ၣ် နက့ၤကွၢ်ကဒါက့ၤလၢအဘူးတၢ်ဟီၣ်ခိၣ်တၢ်ဒုးခံဘျီဘျီ အဝဲ Germany နီၤ Germany လၢညါန့ၣ် တမ့ၢ်တမ့ၢ်ခဲဘၣ် သနာ်က့ဒီး ပှၤကွၢ်ကပၤလီၤ ဘၣ်မနုၤဃိလၢညါန့ၣ် ခိၣ်နၢ်တဂၤဃိကလီၤမးနီၤ လၢ Adolf Hitler န့ၣ် ဒီးတမ့ၢ်လၢနထံၣ်က့ၤအဝဲဒၣ် Nazi Germany ဒီးယုၢ်တသ့ဘၣ် အဝဲဒၣ် Germany ခဲအံၤဒီးလၢအသီတမျိုးလံ တမ့ၢ်ဒ်သိးလၢညါဘၣ်မးနီၤ ဒီးလၢညါဖုၣ်ခီၣ် ပက့ၤကွၢ် ပက့ၤကွၢ်ဒီးလၢအဘူးကတၢၢ်ဒ်သိးလၢ တရူးဒီးဖုၣ်ခီၣ်ဒီး ပြဿနာ ခဲခဲန့ၣ် မ့ၢ်တဝံၤဒံးဘၣ်နီၤ တရူးဖုၣ်ခီၣ်ခဲခဲန့ၣ်န့ၣ် မ့ၢ်အသးကဒုးအတဒုးသ့ၣ်ညါဘၣ်နာ်က့ အပြဿနာ န့ၣ် တရှဲဒံးဘၣ် ဒီးတရူးန့ၣ် အသးဟ့ဝဲဒၣ်ဖုၣ်ခီၣ်န့ၣ် လၢညါန့ၣ်ဒ်သိးပတဲန့ၣ်မးနီၤ တုၤခဲခဲန့ၣ် တလီၤမၢ်ဘၣ် ခီဖျိလၢမၤသံမၤဆါလိာ်သးဒုးလိာ်သး လၢပျၢ်န့ၢ်လိာ်သးမ့ၢ်သ့ကျါဒီး ပျၢ်ပျၢ်မ့ၢ်တသ့ဘၣ်ကျါအီၤဒုဒီး ပမၤစၢၤတသ့စ့ၢ်ကီးဘၣ် သနာ်က့န့ၣ် လၢ 24 ထံၣ်အကျါန့ၣ် ခီပညီ တၢ်ဂဲၤလိာ်က့ၤဝဲဒၣ်လၢပှၤခံကပၤလၢအံၤန့ၣ် ကဘၣ်ဆှၢက့ၤဝဲဒၣ်ပှၤဃိာ်ဖိပှၤသံကၠိၣ် အါန့ၢ်အါန့ၢ်န့ၣ်နီၤ တၢ်ပှၤကဘၣ်ပာ်တ့ၢ်က့ၤဝဲဒၣ်တၢ်သူၣ်ဟ့သးဟ့ဆူ တဘၣ်စိာ်ခီလၢဖိစိာ်လံၤစိာ်လၢၤဘၣ် လၢစံးတၢ်န့ၣ် Russia Ukraine န့ၣ် ဆူမဲာ်ညါန့ၣ် တဘၣ်သးဟ့လိာ်သးဘၣ် တဘၣ်ထီဒုၣ်ဒါလိာ်သးဘၣ်န့ၣ်လီၤ. တၢ်လၢကဲထီၣ်ပူၤတ့သ့ၣ်တဖၣ်န့ၣ်န့ၣ် forget it နီၤ သးပ့ၤနီၣ်ဝံၤပာ်လၢခိၣ်နူာ်ပူၤတဂ့ၤန့ၣ်လီၤ. ကဲ နီၣ်ဂံၢ် 25 နီၣ်ဂံၢ် 25 န့ၣ် တဲဝဲဒၣ် ကဲတၢ်အၢၣ်လီၤကဲထီၣ်လံနီၤ တၢ်အၢၣ်လီၤကဲထီၣ်ဝံၤလံန့ၣ် အသီ 100 တီၢ်ပူၤန့ၣ် Ukraine ကီၢ်ခိၣ်န့ၣ် ကဘၣ်မၤဝဲဒၣ်တၢ်ဃုထၢန့ၣ်လီၤ. အဝဲန့ၣ်န့ၣ် Zelenskyy မ့ၢ်တနၢၤလီၤဝဲဒၣ်တၢ်ဒုး sorry, Zelenskyy မ့ၢ်တနၢၤဝဲဒၣ်တၢ်ဖးဘၣ်ဒီး အဝဲန့ၣ်ကဘၣ်ဆ့ၣ်လီၤလၢကီၢ်ခိၣ်လီၤ. တၢ်တခါန့ၣ် Ukraine တၢ်တခါန့ၣ် Russia မၢဖးယံာ်လံ အတလီကီ Zelenskyy ဂၤလၢၤဘၣ် ဒံဝဲဒၣ်တကိးဒိၣ်မးမးနီၤ. ဘၣ်မနုၤဃိလဲၣ် Zelenskyy န့ၣ် အကဲဝဲဒၣ်ကီၢ်ခိၣ်တဂၤလၢအ strong ဒိၣ်မးနီၤ အဝဲဒၣ် ခီပညီဆၢထၢၣ်ဝဲဒၣ် ဒူဒူလီၤနီၤ အဝဲထီဒါဝဲဒၣ် Putin ဒူဒူလီၤမးနီၤ. ဘၣ်သ့ၣ်သ့ၣ်မ့ၢ်ဟဲလၢအသီတဂၤန့ၣ်ဒီး ဘၣ်သ့ၣ်တဲဝဲဒၣ်ကညီကဲ Zelenskyy အတဲဘၣ်ဒီးကိးမး အဃိသတးန့ၣ်ဒီး အသီ 100 တီၢ်ပူၤန့ၣ် Ukraine ကဘၣ်မၤတၢ်ဃုထၢလီၤ. မ့ၢ်လၢတၢ်ဒုးတအိၣ်လၢၤဘၣ်မးနီၤ ပှၤသ့ၣ်တဖၣ်အံၤမ့ၢ်စဲးလီၤတၢ်ခါလၢတၢ်ဒုးတအိၣ်လၢၤဘၣ်. ကဲ 26 ထံၣ်တထံၣ်န့ၣ် တဲဝဲဒၣ်ခံကပၤလၢာ်န့ၣ် ခံကပၤန့ၣ်ဒီးတကပၤတကပၤန့ၣ် ခီပညီ တဘၣ်ဟံးန့ၢ်လိာ်သးတၢ်ကမၣ်ဘၣ်. စံးတၢ်န့ၣ် အဝဲပကတဲလဲၣ် စံးတၢ်န့ၣ် လၢညါ Putin န့ၣ် အဝဲ ပှၤလူၤဘၢလူၤကွီၢ်အီၤ အီၣ်ဟုၣ်ဖိသၣ် မၤသံပှၤကမျၢၢ်ဖိအမနုၤမတၤမးနီၤ ဒီးပှၤခဲခဲန့ၣ် အဝဲဒၣ် ICC ထုးထီၣ်လံာ်တၢ်ဖီၣ်အိၣ်ပာ်ဒ်မ့ၢ်ဧါ. အဃိသတးန့ၣ်ဒီး စံးတၢ်န့ၣ် ခံကပၤလၢာ်န့ၣ် တဘၣ်လူၤဘၢလူၤကွီၢ်လိာ်သးဘၣ်. စံးတၢ်န့ၣ် Ukraine တဘၣ်ဟံး Putin တၢ်ကမၣ်လၢၤဘၣ်. Putin န့ၣ် တဘၣ်ပာ်ကမၣ်ဝဲဒၣ် Ukraine သ့ၣ်တဖၣ်န့ၣ်လၢၤဘၣ်. တကပၤတကပၤခိၣ်နၢ်လိၣ်လၢဝဲလၢ တဘၣ်ဟံးန့ၢ်လိာ်သးတၢ်ကမၣ်ဘၣ်မးနီၤ တဲဝဲဒၣ်ကဲန့ၣ်မးနီၤ. အန့ၣ်တခါ သုဆိကမိၣ်မ့ၢ်ညီညီ ဒီးတၢ်တခါအံၤန့ၣ် အဝဲ Zelenskyy တဲဝဲဒၣ်လံဖဲမုၢ်က ယကွၢ်ဝဲဒၣ် တချုးယတဲတၢ်ကစီၣ်ဘၣ်ဒီး ယဝဲနုာ်ကွၢ်တစိၢ်ဖိတဲဝဲဒၣ်လၢ တၢ်တခါအံၤ Zelenskyy တူၢ်လိာ်ဝဲတန့ၢ်ဘၣ်မးနီၤ. Zelenskyy တဲဝဲဒၣ်ကလဲၣ် တဲဝဲဒၣ်လၢ Russia Putin န့ၣ် ကဘၣ်လီၤက့ၤဝဲဒၣ်တၢ်ပှ့ၤန့ၣ်လီၤ. နမ့ၢ်တဲလီၤတၢ်ပှ့ၤဒုဒၣ် နပာ် ခီပညီ စတ့ ခီပညီစတ့ နပာ်ဒံးပာ်ကမၣ်လိာ်သးလီၤမ့ၢ်ဧါ. အခီပညီန့ၣ် မ့ၢ် Zelenskyy ဒုး နမၤညီက့ၤသ့ဝဲလဲၣ်. ခဲခဲအံၤ ပှၤသံကမျၢၢ်ဖိသံတၢ်ဟူးဂီၤန့ၣ် Putin ကဘၣ်လီၤဝဲဒၣ်န့ၣ်လီၤ. အဝဲတဲဝဲတထံၣ်ဒံးမးနီၤ. အန့ၣ် Zelenskyy တဲဝဲဒၣ် ဘၣ်ဆၣ်န့ၣ်လၢတၢ်အၢၣ်လီၤဖဲအပူၤန့ၣ် ပှၤတဲလၢခံကပၤလၢာ်န့ၣ်န့ၣ် သုတဘၣ်ဟံးန့ၢ်လိာ်သးတၢ်ကမၣ်လၢၤဘၣ် ပျၢ်ကွံာ် forget about this မၤသီအီၣ်သီဆူမဲာ်ညါကဒံဒါမးနီၤ. ကဲန့ၣ်န့ၣ် တၢ်မ့ၢ်န့ၣ် တၢ်ဒုးထံဒုးကီၢ်ဒီး တၢ်ဒုးလိာ်သးမ့ၢ်သးပ့ၤနီၣ်လိာ်သး တၢ်ကမၣ်ညီညါဘၣ်ဘၣ်ညါသ့ၣ်ညါစ့ၢ်ကီးဘၣ်. ကဲ 27 န့ၣ် တဲဝဲဒၣ်တၢ်အၢၣ်လီၤအံၤန့ၣ် တဲဝဲဒၣ် တၢ်ကဘၣ်စၢဃာ်အီၤဒီးတၢ်သိၣ်တၢ်သီလီၤတံၢ်လီၤဆဲးလၢကီၢ်အမဲရကၤကီၢ်ခိၣ် Donald Trump တဲဝဲဒၣ် ခီပညီ လၢအဝဲကမ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤန့ၣ်လီၤ. ခီပညီ 27 ထံၣ်န့ၣ် ကဲတၢ်အၢၣ်လီၤကဲထီၣ်လံ, ကဲပှၤခံဂၤန့ၣ် ဆ့ၣ်နီၤလံ, ဆဲးလီၤမံၤလံ, ဒီးတၢ်အၢၣ်လီၤတခါအံၤန့ၣ် တမ့ၢ်လၢ တမ့ၢ်ဒ်သိးလၢ white paper အလိၤဘၣ်, ဒီးတၢ်ကဘၣ်စၢဃာ်လၢတၢ်သိၣ်တၢ်သီလၢအမဲရကၤအကီၢ်ပူၤမ့ၢ်ဂ့ၤ, လၢ Ukraine အကီၢ်ပူၤမ့ၢ်ဂ့ၤ, ဒီးလၢအဝဲဒၣ် Russia အကီၢ်ပူၤမ့ၢ်ဂ့ၤ, EU အအိၣ်မ့ၢ်ဂ့ၤန့ၣ် တၢ်ကဘၣ်စၢထံဃာ်လီၤတံၢ်လီၤဆဲးလၢ အဝဲ လီၤဆီဒၣ်တၢ်ကီၢ်ခိၣ် Donald Trump မ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤတဂၤအံၤန့ၣ် ကကွၢ်ထွဲဝဲဒၣ် case တခါအံၤန့ၣ်လီၤ. ဘၣ်မနုၤဃိလၢတၢ် case တခါအံၤန့ၣ် အကဲဝဲဒၣ် peace agreement မ့ၢ်ကဲထီၣ်လံန့ၣ် တၢ် 28 ထံၣ်န့ၣ် ဟဲဝဲဒၣ်လၢအီၤမ့ၢ်ဧါ, ဟဲဝဲဒၣ်လၢအီၤအဃိသတးန့ၣ်ဒီး ကဲထီၣ်လံန့ၣ် ကဲထီၣ်ဝံၤယိယိဒီးတမ့ၢ်ဘၣ်, ကဲထီၣ်ဝံၤတနွံခံနွံဟဲက့ၤခးလိာ်သးတမ့ၢ်တသ့ဘၣ်မ့ၢ်နီၤ. ဒ်သိးလၢတၢ်နဲၣ်လီၤတထံၣ်ထံၣ်အသိးန့ၣ် ကဲ Donald Trump န့ၣ် ကဲဝဲဒၣ်ပှၤပၢၤလီၢ်ဆ့ၣ်နီၤ ကကွၢ်ထွဲသမံသမိးဒီး ကဘံတံၢ်ဝဲဒၣ် ပှၤ ပှၤတဒူၣ်ခံဒူၣ်သၢဒူၣ်လၢပှၤလၢမၤထွဲဝဲဒၣ်တၢ်အၢၣ်လီၤသ့ၣ်တဖၣ်လၢအဆဲးလီၤမံၤလံန့ၣ်လၢ တၢ်သိၣ်တၢ်သီအပူၤန့ၣ်လီၤ. တမ့ၢ်တၢ်မံၤမီၢ်ဘၣ် မ့ၢ်တၢ်နီၢ်ကီၢ်မ့ၢ်နီၤ. ကဲဝံၤကၠီလံနီၤ ကဲ28ထံၣ်န့ၣ် တူၢ်လိာ်လံဧါ ကဲမ့ၢ်တူၢ်လိာ်လံန့ၣ် ဆဲးလီၤမံၤလံ တိၢ်တၢ်ဂီၤလံ ဖိးလီၤလံဘျီဒ်န့ၣ် ကဲ တၢ်ကဘၣ်စးထီၣ်ဝဲဒၣ်တဘျီဃီန့ၣ်လီၤ. Take action right away တဘျီဃီန့ၣ်လီၤ. အဝဲရှဲရှဲဖိလီၤနီၤ ရှဲဖိလီၤ မတဂၤနၤ မတဂၤဘီၣ်ဒီးတသ့ၣ်ညါလၢၤဘၣ် သုကနၣ်မၤသးကဲလဲၣ်နီၤ အဝဲအံၤတခါ ဒီးဖဲဖဲန့ၣ် ခီဖျိသးလၢ Zelenskyy ဒီးတမ့ၢ် ခီပညီ နသးတမုာ်ဘၣ်ဒီးနတဲတဘူၣ်ဘူၣ် နသး အဝဲခီပညီ နသးအ့ၣ်န့ၢ်နတဲတသ့သ့န့ၣ် မၤဝဲဒၣ်ကဲလဲၣ်ဒ်သိးပတဲန့ၣ်မ့ၢ်နီၤ တဲဝဲဒၣ်ကဘၣ်က့ၤတဲသကိးဒံး ဒီးကဘၣ်ကွၢ်ထွဲဒီးမ့ၢ်ဘၣ်ဘှီ ဘၣ်ဘှီဘၣ်မနုၤမတၤဒီးဘၣ်တဲဒံးမ့ၢ်နီၤ ခီပညီခဲလၢာ်ခဲဆ့ဒီးတဘျီဃီ27သီဘၣ်ဆဲးလီၤမံၤဒ်တမ့ၢ်စ့ၢ်ကီးဘၣ် ကဲကဲန့ၣ်မ့ၢ်နီၤ ဒီးဖဲဖဲန့ၣ် Donald Trump နာ်က့န့ၣ် အဲၣ်ဒိးဝဲဒၣ်ဒ်သိးပတဲမ့ၢ်နီၤ အဲၣ်ဒိးကီဝဲလၢကဲထီၣ်လံဒီးဟ့ၣ်ဝဲဒၣ်တၢ်ဆၢကတီၢ်တုၤလၢ27သီ သနာ်က့ဒီး ခီဖျိသးလၢအနၢ်ဟူဝဲဒၣ် Zelenskyy Ukraine ကီၢ်ခိၣ်တဲဝဲဒၣ်ကဲကဲန့ၣ်န့ၣ်နီၤ တဲဝဲဒၣ်ကလဲၣ် တဲဝဲဒၣ်လၢ Ukraine တဒူၣ်အံၤ ဒီးအကီၢ်ခိၣ်တဂၤအံၤ တသ့ၣ်ညါတၢ်ဘျုးတၢ်ဖှိၣ်ဘၣ် မၤစၢၤလဲၤလိာ်လၢတစံးဘျုးစံးဖှိၣ်တၢ်ဘၣ် တ say thank you ဘၣ် အမဲာ်ညါန့ၣ်ဒီး ခဲခဲန့ၣ် ပဂုာ်ကျဲးစၢးပခီမၤန့ၢ်တၢ်မုာ်တၢ်ခုၣ်လံဒီး အတစံးဘျုးဘၣ် အတဆဲးလီၤမံၤထီၣ်ထီၣ်ဘၣ်အမဲာ်ညါန့ၣ်နီၤ ခီပညီမၤယံာ်မၤနီၢ်သး ခီပညီအဲၣ်ဒိးတဲဝဲဒၣ် Ukraine မ့ၢ်ဂ့ၤ Ukraine အကီၢ်ခိၣ်မ့ၢ်ဂ့ၤ အပဒိၣ်ခဲခဲန့ၣ် တသ့ၣ်ညါဝဲဒၣ် အမဲရကၤတၢ်ဘျုးတၢ်ဖှိၣ်ဘၣ်န့ၣ်လီၤ. ဟ့ၣ်လီၤကွံာ်ဟီ နကီၢ်န့ၣ် မၤဝဲတၢ်မုာ်တၢ်ခုၣ်ဆဲးလီၤမံၤဆူၣ်ဘၣ်န့ၣ်ဒီး praise သကိးဝဲဒၣ်ကီၢ်ခိၣ် Donald Trump လၢအမၤဝဲဒၣ်တၢ်မုာ်တၢ်ခုၣ်ကဲထီၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဘၣ်ဝဲဒၣ်အမဲရကၤကီၢ်ခိၣ် Donald Trump အသးဒိၣ်ကတၢၢ်န့ၣ်လီၤ. ဒီးကမၤသကိးဝဲဒၣ်စံးဘှီအံၤဒိၣ်ဒိၣ်မုၢ်မုၢ်ဒီးအဝဲ Putin ဒီးကဝီၤန့ၣ်လီၤခူၣ်ဝဲဒၣ် rare earth mining သ့ၣ်တဖၣ်လၢ Luhansk ဒီး Donetsk န့ၣ်လီၤ. ဘၣ်မနုၤဃိလၢတၢ်ဟီၣ်ကဝီၤလၢ Luhansk ဒီး Donetsk န့ၣ် အဝဲ တၢ်လီၢ်လၢအဝဲဒၣ် Ukraine အကီၢ်န့ၣ် rare earth သ့ၣ် element သ့ၣ်အိၣ်အါကတၢၢ်လီၤမ့ၢ်နီၤ. အဝဲတခါ သုဆိကမိၣ်ကဲလဲၣ်မုၢ်ကီၢ်သ့ၣ် တဲပသံတၢ်အိၣ်47 မံးနံး ကအိၣ်ညါတနၣ်ရံၣ်ညါ မၤတဘၣ်ဒၣ်တဝံၤဒီး ဘၣ်တဲတုၤလၢအဝံၤမ့ၢ်နီၤ. အန့ၣ်မးန့ၣ် မ့ၢ်ကယသးကတဲနီၢ်ဆါဒီး အံၣ်စရ့လးတၢ်ဂ့ၢ်ကဲအံၤတတဲလၢၤဘၣ် ယတဲတၢ်28ထံၣ်ဖးထီ ဒီးခဲခဲအံၤန့ၣ် ပကအိၣ်ခိးကွၢ်ဒီးလၢယကမၤန့ၢ်ဝဲဒၣ် တၢ်ဂ့ၢ်တၢ်ကျိၤ detail လီၤတံၢ်တစဲးဖိလၢ ဖဲလဲၣ်တထံၣ်လဲၣ်လၢအက့ၤဘှီဝဲဒၣ် ဖဲလဲၣ်တထံၣ်လဲၣ်ဒီး လၢအဝဲမၤလီၤစှၤဝဲဒၣ် ဖဲလဲၣ်တထံၣ်လဲၣ်မၤထီၣ်န့ၣ်ဒီး ပှၤလၢဘၣ်သးကနၣ်န့ၣ် ပကဟဲ update သးန့ၣ်လီၤ. ဒီးဘူးထီၣ်လံ တၢ်မုာ်တၢ်ခုၣ် ကအိၣ်ထီၣ်ဝဲဒၣ်လၢ Russia ဒီး Ukraine အဘၢၣ်စၢၤန့ၣ်လီၤ. ကဲဟါလၢဂ့ၤနၤလၢကိးဂၤဒဲး တၢ်ဘျုးကိးဂၤဒဲးလၢသုကွဲးဝဲဒၣ် comment သုတဲဆၢဂ့ၤဆၢဝါနီၤ. ခီပညီန့ၣ် God bless you နၤစ့ၢ်ကီးမ့ၢ်နီၤ same to you God.